ဟါလၢအဂ့ၤ, ဟါလၢအဂ့ၤ, ဟါလၢအဂ့ၤ. စကဲမူဟဲလံနီၤ. Hello, နၤလၢအဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, ဂီၤလၢအဂ့ၤလၢယိၤကီၢ်နီၤ. နၤလၢအဂ့ၤလၢ အဝဲဒၣ် Europe နီၤ. စကဲမူဟဲကဒါလံနီၤ. ယဲစကဲမူဒ်မ့ၢ်ဘၣ်တဲ KTLA လံ ဘၣ်တဲလီၤနီၤ, မ့ၢ်ဘၣ်တဲ KNLA လံ ဘၣ်တဲလီၤ, မ့ၢ်ဘၣ်တဲမတဂၤလံ ဘၣ်တဲလီၤ. အိၣ်ယစု အသးဝဲထံၣ်န့ၣ် ပကအိၣ်ခိးထီၣ်ညီစဲးဖိနီၤ, ပကဟဲတဲလီၤတၢ်ကစီၣ်စဲးဖိ. Like and share, okay? နီၤ, like and share နီၤ, စကဲမူကဟဲတဲဘၣ်ဃးဒီးတၢ်ဂ့ၢ်တၢ်ကျိၤတစဲးဖိ, တဲဒ်ကယံၤဧါသု, အဝဲအါခါအဃိန့ၣ်နီၤ, အဝဲအါတလၢ အဝဲအါခါအဃိန့ၣ်နီၤ. အဃိန့ၣ်နီၤ, ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, ယွၤဆိၣ်ဂ့ၤသုကိးဂၤဒဲး, စကဲမူကဟဲတဲဘၣ်ဃးဒီးတၢ်ဂ့ၢ်တၢ်ကျိၤတစဲးဖိလၢသုးက့လွံၢ်မ့ၢ်ဂ့ၤ, လၢကဲထီၣ်သးလၢသုးက့ဃုမ့ၢ်ဂ့ၤ, ဒီးတၢ်ဒုးဘၣ်ဃးဒီးလၢသုးက့လွံၢ်လၢသုးက့ဃုမ့ၢ်ဂ့ၤနီၤ. Okay, စကဲမူ ကြိုက်တယ်, thank you, thank you နီၤ. ဖဲလၢဘၣ်ဃးဒီးလၢ ဂီၤနံၤဟါလၢအဂ့ၤကိးဂၤဒဲးနီၤ, ယွၤဆိၣ်ဂ့ၤသုကိးဂၤဒဲး. အဝဲဒၣ် ဖဲလၢယဟဲတဲဘၣ်ဃးဒီးလၢသုးက့ဃုတၢ်ပိာ်မုၣ်လၢနီၢ်ဖးလဲၢ်လၢဘၣ်တၢ်ဖီၣ်ဆူၣ်အီၤန့ၣ်နီၤ, တရားလူကြီး ဟ့ၣ်ဝဲဒၣ်အဆါမၢဝဲဒၣ်အမိန့် တခီဒဲတခီတၢၤ, အဃိသတးန့ၣ်ဒီး ပက့ၤကွဲးထီၣ်ကဒါလံာ်လၢအသီတဘ့ၣ်လၢ case န့ၣ် ကဘၣ် reopen ကဒါဝဲ, ဒီးကဘၣ်က့ၤဒုးကဒါ အဝဲဒၣ်ကဘၣ်က့ၤ စ့စ့ကဒါဝဲလၢသီတဝီနီၤ. အဃိန့ၣ် တၢ်ဂ့ၢ်တခါန့ၣ် ယပတီၣ်ထီၣ်လၢလီၢ်ခၢၣ်သးဝံၤလံ လၢတၢ်န့ၣ်တၢ်တခါန့ၣ် အဖီခိၣ်အီၤဒ်န့ၣ်နီၤ, အဝဲပကတဲလဲၣ်န့ၣ် အဝဲယ post လီၤဒၣ်လံာ်လၢပတီၣ်ထီၣ်လၢလီၢ်ခၢၣ်သးစ့ၢ်ကီးလီၤနီၤ. ပကကွၢ်ဘၣ်စၢ်မ့ၢ်တရားလူကြီးသ့ၣ်တဖၣ်န့ၣ် ကမၤဝဲဒၣ်အပိၢ်စၢ်ကဲလဲၣ်, ဝဲပထံၣ်ဘၣ်လၢ အဝဲဒၣ်ခိးနီၤ, ပှၤထီၣ်ခိးပှၤထီၣ်တရားရုံးန့ၣ် ခံခီခံကဒ့ခံကပၤလၢာ် မ့ၢ်အိၣ်မးပှၤထီၣ်ဝဲဒၣ်ပှၤစ့စ့ဝဲဒၣ်သ့မးနီၤ. တမ့ၢ်လၢနဟးစိာ်ဆှၢညါလၢ live ခိၣ်ဘီဒုန့ၣ် လဲၤဟံးဝဲဒၣ်ပှၤတပှၤခံ ပှၤတဂၤလၢ်လၢ် အတၢ်ကမၣ်အနံၣ် 10 12 နံၣ် တၢ်န့ၣ် တရားမဝင်ဘူးနီၤ. တရားတဝံၤဘၣ်အဃိသတးန့ၣ် ခဲခဲအံၤ ပဃ့ထီၣ်ကဒါလံာ်လၢအသီတဘ့ၣ် လၢပဃ့ထီၣ်ကဒါ လၢကဘၣ် reopen ကဒါ case ပဘၣ်စ့စ့ကဒါဝဲဒၣ် ပိာ်မုၣ်န့ၣ်ကဘၣ်ဟးက့ၤ, မ့ၢ်တဟးက့ၤဘၣ်ခီဒုန့ၣ် ယဆိကမိၣ်န့ၣ် အဝဲဒၣ် case န့ၣ် ကဘၣ်လဲၤကဒါသးလၢဃၣ်ဃၢၤတခါမးနီၤ. နီၢ်ဖးလဲၢ်န့ၣ်မ့ၢ်နၢ်ဟူန့ၣ်နီၤ, ယဆိကမိၣ်န့ၣ် အဝဲဒၣ်လီၢ်ခၢၣ်သးကဆၢန့ၢ်နလံာ်လီၤ. လီၢ်ခၢၣ်သးဆၢန့ၢ်နလံာ် အဝဲဒၣ်သၢဘျီနတဟဲက့ၤဘၣ်, ပှၤတဲစ့ၢ်ကီးလၢလဲၤခိၣ်နတဟဲက့ၤဘၣ်, တရားလူကြီး လဲၤဆါမၣ်တၢ်တခါန့ၣ်ဒုး, ထံဖိကီၢ်ဖိကမျၢၢ်, အဝဲဒၣ် အသုးရ့ၣ်အသုးမုၢ်သံၣ်ဘိအသုးမုၢ်သကိးအဖိအမါသ့ၣ်တဖၣ်န့ၣ် တစံးနၢ်ဘၣ်အဃိသတးန့ၣ် ပှၤက့ၤတီၣ်တၢ်လၢသီတဝီ, နမ့ၢ်အဲၣ်ဒိးလၢန case န့ၣ် solve, န case န့ၣ် solve နီၤ, န case န့ၣ် အဝဲလဲၤသးလၢဘၣ်ဘျီးဘၣ်ဒါန့ၣ် ယဆၢမုၢ်လၢ်လၢ ကဲသိးနကစၢ်တၢ်ဘၣ်သးန့ၣ်မ့ၢ်နီၤ, ယဆၢမုၢ်လၢ်လၢနခါက့ၤရှင်း, မ့မ့ၢ်တၢ်ဂ့ၢ်လၢဝဲက့ၤအီၣ်သးနီၢ်ကီၢ်သၢပျၢၤဒ်သိးဒီးနတဲခီဒ်န့ၣ်, တရားလူကြီးသ့ၣ်တဖၣ်န့ၣ် ကဟံးန့ၢ်ဝဲဒၣ်, အဝဲဒၣ်ပကတဲလဲၣ်, တရားလူကြီးသ့ၣ်တဖၣ်န့ၣ် အဝဲဒၣ်က ဖြေရှင်း ဝဲဒၣ်မ့ၢ်နီၤ. တၢ်လၢနထီၣ်တရားရုံး နထီၣ်တရားလူကြီးန့ၣ် ကဘၣ်အိၣ်လၢသဲၣ်သ့, ကဘၣ်အိၣ်လၢသဲၣ်သ့, ကဘၣ်အိၣ်စ့ၢ်ကီးဒီးလၢပှၤကညီလၢထံၣ်ထွဲတၢ် ပှၤကညီလၢ အဝဲဒၣ်ပကတဲလဲၣ် သ့ၣ်ညါထွဲနဂ့ၢ်နကျိၤမတၤဒ်လဲၣ် ကဲကဲန့ၣ်မ့ၢ်နီၤ, ကဘၣ်အိၣ်ဘၣ်ထွဲဆူ ပှၤကညီလၢအိၣ်လၢပိာ်ခွါအိၣ်တကပၤ အိၣ်ပိာ်မုၣ်အိၣ်တကပၤ အိၣ်ကဘၣ်တဲတၢ်ခံခီခံကပၤလၢာ်မ့ၢ်နီၤ, တမ့ၢ်လၢအမၤဝဲတခီဒ်တခီတၢၢ်ဘၣ်. အဃိသတးန့ၣ် သးခုဒံးတဂ့ၤနီၤ, န case န့ၣ်တဝံၤဒံးဘၣ်. အဃိသတးန့ၣ် ယအဲၣ်ဒိးလၢ နမ့ၢ်အဲၣ်ဒိးလၢန case န့ၣ် solve အဝဲဒၣ်လၢနတၢ်ဘၣ်သးခီဒ်န့ၣ် အဂ့ၤကတၢၢ်လၢနကစၢ်ကဘၣ်က့ၤပာ်ဖျါထီၣ်သးလီၤနီၤ. အဃိန့ၣ်တခါန့ၣ် လၢနီၢ်နီၢ်ဖးလဲၢ်အဂီၢ်နီၤ ဘၣ်သးဒီပုၢ်ဝဲၢ်ကမျၢၢ်ထံဖိကီၢ်ဖိလၢထံၣ်ဝဲဒၣ်လံာ်ဒံးဘၣ်သ့ၣ်တဖၣ်န့ၣ်နီၤ, ယအဲၣ်ဒိးလၢနသုလဲၤကွၢ်လၢယ Facebook အပူၤန့ၣ် ပကွဲးလီၤ ပကွဲးပတီၢ်ထီၣ်ဝံၤလံနီၤ. အဃိန့ၣ် အဝဲ ပကွဲးယပကွဲးပတီၢ်ထီၣ်ဝံၤလံအဃိသတးန့ၣ် ယဆၢမုၢ်လၢ်လၢသုထံၣ်ဒီးသုကသ့ၣ်ညါဖးဖးက့ၤမ့ၢ်နီၤ. အဃိန့ၣ်လၢအသီတခါနီၤ, လၢအသီတခါ ယအဲၣ်ဒိးဟဲတဲဘၣ်သး အဝဲဒၣ် ပှၤကညီလၢပအၢပသီဝဲဒၣ်ကျိၣ်စ့တၢ်ဂ့ၢ်ဘၣ်ဃးဒီး KTG ဧါ KTA ဧါတခါန့ၣ်နီၤ, ယအဲၣ်ဒိးတဲသုဒ်အံၤမ့ၢ်နီၤ, သုကျိၣ်သုစ့မ့ၢ်တပၣ်ဘၣ်ခီဒုန့ၣ် ယဆၢမုၢ်လၢ်လၢသုတဘၣ်သးတဲဒၣ်အါအါဘၣ်မ့ၢ်နီၤ, ဘၣ်ဃးဒီးကျိၣ်စ့တခါန့ၣ် ဒီးကျိၣ်စ့တခါန့ၣ် နာ်က့အတဘၣ်ဆဲးလီၤသးလၢ အဝဲဒၣ်သုးခိၣ်ကျၢၢ်နဒါဘၣ်, ဒီးကျိၣ်စ့တခါန့ၣ် နာ်က့အတဘၣ်ဆဲးလၢ အဝဲဒၣ်သရၣ်အူကွဲးဘၣ်, သရၣ်အူကွဲးမၤသကိးတၢ်နာ်က့ ကျိၣ်စ့လၢဘၣ်တၢ်လံၣ်အီၤန့ၣ် တမ့ၢ်လၢသရၣ်အူကွဲးလံၣ်အီၤဘၣ်. အဃိန့ၣ် လၢတၢ်ဂ့ၢ်တခါန့ၣ် အဖီခိၣ်န့ၣ် ထီဘိန့ၣ် သုဘၣ်သးထံၣ်ဘၣ်သး KTLA လၢဟးလံၣ်အီၣ်လီအဝဲဒၣ် အဝဲဒၣ် KTG က့ KTA က့ အဃိန့ၣ် ပှၤကညီအိၣ်ဝဲတဂၤခံဂၤနီၤ, တၢ်ဂ့ၢ်တခါအံၤန့ၣ် တမ့ၢ်လၢအဝဲသ့ၣ်ကျိၣ်စ့ပၣ်ဘၣ်, ဒီးအဝဲသ့ၣ်သ့ၣ်ညါစ့ၢ်ကီးတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်. အဝဲသ့ၣ်ထီဘိန့ၣ် ဃုတၢ်ကမူးကမဲာ်, တမ့ၢ်လၢအဝဲသ့ၣ်န့ၣ် လီကီကဒါကမျၢၢ်ထံဖိကီၢ်ဖိအစ့ဘၣ်နီၤ. ခရဲဟံၣ်ရိၤမ့ၢ်ဂ့ၤ, ကီၢ်ဒိၣ်လါၡံဟီအိၣ်တဂၤဒံး, ဘီဒုန့ၣ် မတၤလဲၣ်, သုးခိၣ်စီဆှံယၤ, မ့ၢ်သရၣ်စီဆှံယၤ စံစံယၤ ယတသ့ၣ်ညါဘၣ်. သုမၤတၢ်န့ၣ် တမ့ၢ်လၢသုလီကီက့ၤထံဖိကီၢ်ဖိကမျၢၢ်ကျိၣ်အစ့တမ့ၢ်ဘၣ်. သုမၤတၢ်ဝဲန့ၣ် ခီဖျိလၢသုကွၢ် KTLA တမုာ်ဘၣ်အဃိသတးန့ၣ် သုဘၣ်တဲချုးလီၤချုးလီၤဒ်န့ၣ်လီၤ. တမ့ၢ်လၢထံဖိကီၢ်ဖိအစ့အဃိသုတဲတမ့ၢ်ဘၣ်. ဘၣ်မနုၤအဃိသတးလဲၣ် ပှၤကညီလၢတဲကျိၣ်စ့ဂ့ၢ်သ့ၣ်တဖၣ်အံၤ အါဒၣ်တၢ်တက့ၢ်လၢပှၤကညီလၢ အဝဲကွၢ်ဒၣ် KTLA တမုာ်ဘၣ်တဒူၣ်န့ၣ်လီၤ. ဝံၤန့ၣ်လၢတၢ်ဂ့ၢ်တခါအံၤအဖီခိၣ် ကျိၣ်စ့တခါအံၤလီၤမၢ်အဖီခိၣ်န့ၣ် အဝဲနီၢ်ဆၢၣ်တိၣ်တဲဒီးဝဲဒၣ်လၢ သုးခိၣ်ကျၢၢ်နဒါန့ၣ် အဝဲ ပကတဲလဲၣ် ပဲာ်အၢပဲာ်သီက့ၤဝဲဒၣ်သရၣ် လၢအသံတဂၤန့ၣ် ယသးပ့ၤနီၣ်အမံၤ ယကွဲးနီၣ်မုၢ်က သရၣ်တဂၤန့ၣ် သုမ့ၢ်သ့ၣ်ညါမံၤကွဲးလီၤန့ၣ် ဖဲပှၤခးသံအီၤ အဝဲပှၤတဲလၢအလံၤခးသံအီၤအိၣ်တဂၤန့ၣ် သရၣ်တဂၤန့ၣ် အမံၤလဲၣ်, ယတနီၣ်ဘၣ်လၢၤဘၣ်. ဖဲလၢတၢ်ပၢၢ်ဆၢမုၢ်နံၤန့ၣ် ယတထံၣ်ဘၣ်လၢသုးခိၣ်ကျၢၢ်နဒါတဲလီၤလၢစ့တခါန့ၣ် သရၣ်န့ၣ် အီၣ်ဝဲဒၣ်ဒ်အံၤဒ်နုၤတအိၣ်နီတခါခါဘၣ်. ဝဲန့ၣ်န့ၣ် တၢ်တဲ အဝဲဒၣ်ဒုးထံၣ်ကမၣ်က့ၤဝဲဒၣ်သရၣ်န့ၣ် အဟံၣ်ဖိဃီဖိဒီးသုးခိၣ်ကျၢၢ်နဒါလီၤ. တၢ်လၢတၢ်တမ့ၢ်တၢ်တမ့ၢ်တတီဘၣ်န့ၣ် ဘၣ်လဲၣ်ပဘၣ်တဲ ဒီးစ့တခါန့ၣ် နာ်က့သုတဲလၢသုးခိၣ်ကျၢၢ်နဒါ လၢအခါနီၢ်ဆၢၣ်တိၣ်တဲထီဘိလီၤလၢသုးခိၣ်ကျၢၢ်နဒါအီၣ် ဘၣ်ဆဲးလၢသုးခိၣ်ကျၢၢ်နဒါမၤထီၣ် KTLA န့ၣ် အီၣ်စ့တခါန့ၣ်, စ့တခါန့ၣ် တဘၣ် သရၣ်လွဲဖီ သရၣ်လွဲဖီနီၤ သရၣ်ဒိၣ်လွဲဖီနီၤ, အဝဲသ့ၣ်တဲလၢ ဖဲလၢအဝဲဒၣ် တၢ်ပၢၢ်ဆၢမုၢ်နံၤန့ၣ် နီၢ်ဆၢၣ်တိၣ်တဲဝဲဒၣ် အဝဲ သုးခိၣ်ကျၢၢ်နဒါတဲလၢသရၣ်ဒိၣ်လွဲဖီအီၣ်ဝဲဒၣ် သရၣ် သုးခိၣ်ကျၢၢ်နဒါတတဲနီတထံၣ်ဘၣ်. နကွၢ်တၢ်ပၢၢ်ဆၢမုၢ်နံၤန့ၣ် နကနၣ်ဝဲဒၣ်မ့ၢ်တကတၢၢ်ဘၣ်ခီဒုဒီး က့ၤကနၣ်က့ၤလၢအကတၢၢ်မ့ၢ်နီၤ. က့ၤကနၣ်က့ၤတုၤလၢအကတၢၢ်မး ပဲာ်အၢပဲာ်သီပဲာ် အဝဲဒၣ်တဲလီၤမး. ဝဲန့ၣ်ဝဲတတဲနီတထံၣ်ဘၣ် နတဲလၢပှၤတဲန့ၣ် အခီပညီန့ၣ် နၤန့ၣ်နတဲတၢ်ကစီၣ်န့ၣ် တၢ်ကစီၣ်ဒ်လဲၣ်တကလုာ်လဲၣ်ခီပှၤသ့ၣ်ညါလံ. ခရဲဟံၣ်ရိၤမ့ၢ်ဂ့ၤ လၢကျိၣ်စ့တၢ်ဂ့ၢ်တခါန့ၣ် အတကတၢၢ်နီတထံၣ်ဘၣ်. နသုတဲလၢအဝဲဒၣ် ကျိၣ်စ့တၢ်ဂ့ၢ်တခါန့ၣ် ခီဖျိလၢကမျၢၢ်ထံဖိကီၢ်ဖိအကျိၣ်အစ့အဃိသတးန့ၣ် သုဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤတၢ်မ့ၢ်တၢ်တီ, တၢ်မ့ၢ်တၢ်တီန့ၣ် ဟဲထီၣ်ထီၣ်တၢ်လီၤနီၤ. အိၣ်ခိးနီတလါဒီး, တလါဒီးန့ၣ် အဝဲကစံးစ့တရားရုံးန့ၣ် ဝဲသုကသ့ၣ်ညါဘၣ်လီၤ. စ့န့ၣ်မတၤတဂၤအီၣ်လဲၣ်, ဘၣ်တၢ်လုၢ်အီၣ်ယဲလဲၣ်န့ၣ် သုကသ့ၣ်ညါဘၣ်လီၤ. မတၤတဂၤဘၣ်အိၣ်လၢထီၣ်ပူၤလဲၣ်. နသုကွၢ် KTLA တမုာ်ဘၣ်တခါလီၤန့ၣ် သုကဘၣ်ဟးတဲလၢကျိၣ်စ့အဂ့ၢ်အကျိၤလၢဘၣ်ဃးဒီးသုးခိၣ်ကျၢၢ်နဒါ ဘၣ်ဃးဒီးသရၣ်အူကွဲး, ခီဖျိလၢသရၣ်အူကွဲးန့ၣ် မၤစၢၤ KTLA အဃိသတး, ခီဖျိသရၣ်အူကွဲးကဲ KTLA အဃိသတးန့ၣ် သုဘၣ် အဝဲဒၣ်သုဘၣ်ပအၢပသီအလီၢ်တအိၣ်ဘၣ်. တၢ်ဂ့ၢ်ဘၣ်ဃးဒီးလၢ KTA ဧါ KTG တခါန့ၣ် လၢကျိၣ်စ့တၢ်ဂ့ၢ်တခါန့ၣ် တမ့ၢ်ကမျၢၢ်ဘၣ်သးသ့ၣ်ညါလၢၤဘၣ်သုတၢ်အံၤ. သုဘၣ်သးဃုက့ၤတၢ်ကမူၤတၢ်ကမဲာ်, သုအဲၣ်ဒိးထံၣ်လၢကမျၢၢ်ထံဖိကီၢ်ဖိထံၣ်, အဝဲထံၣ်ကမၣ်သုးခိၣ်ကျၢၢ်နဒါ ထံၣ်ကမၣ်ဝဲဒၣ်သရၣ်အူကွဲး ဒ်သိးဒီးလၢတၢ်ဆီၣ်ထွဲမၤစၢၤလဲၤလၢ KTLA လၢတဂ့ၤ. သုသးက့ၣ်တဘၢဘၢန့ၣ်န့ၣ် သုမံခါသုမံမီၢ်မတၤဒ်လဲၣ်. ဟါ, သုမံခါသုမံမီၢ်မတၤဒ်လဲၣ်. ကျိၣ်စ့တၢ်ဂ့ၢ်န့ၣ် ကျိၣ်စ့တၢ်ဂ့ၢ်တဘၣ်ဆဲးလၢ KTLA အဝဲဒၣ် အတၢ်ကရၢကရိတၢ်နီတမံၤမံၤဘၣ်. သုဘၣ်သး, သုဟဲအိၣ်လၢထံဒိၣ်ကီၢ်ဒိၣ်မ့ၢ်ယၤ, သုတလဲၤထီၣ်ဘၣ်ခိးနီတဘျီဘျီယၤ, သုတလဲၤထီၣ်ဘၣ်တရားရုံးနီတဘျီဘျီယၤ. တၢ်လၢတရားရုံးန့ၣ် ပှၤမ့ၢ်ဆ့နၤ, တနံၣ်နဘၣ်အိၣ်ခိးတနံၣ်, တလါနဘၣ်အိၣ်ခိးတလါ, 3 လါနဘၣ်အိၣ်ခိး 3 လါ. အတမ့ၢ်လၢနဘၣ်သးထီၣ်ခဲအံၤ ကမျၢၢ်ထံဖိကီၢ်ဖိလီၢ်ကီၢ်သ့ၣ်ညါကျိၣ်စ့ခဲအံၤ နကလဲၤထီၣ်ခဲအံၤတမ့ၢ်ဘၣ်. မၤသးဒ်သိးဒီးလၢအိၣ်လၢပှၢ်ပူၤဒီး မၤသးဒ်သိးလၢအိၣ်လၢပှၢ်ကျါဒီး ပှၤထီၣ်ခိးန့ၣ် ပှၤထီၣ်လၢယိၤကီၢ်ပူၤ, ယိၤန့ၣ်အိၣ်လၢအ lawyer, ယိၤန့ၣ်အိၣ်လၢအခိး တရားရုံးခဲလၢာ်. ဖဲမဟိကနာ်က့ ပှၤတဲသုဘၣ်အိၣ်ခိးတနံၣ်, တနံၣ်ဘၣ်န့ၣ်ပှၤကကျဲၤ, အအံၤပှၤစးထီၣ်ကျဲၤလံ. ပှၤစးထီၣ်ကျဲၤလံ, အဃိသတးန့ၣ် သုဘၣ်တဲဒီယုၢ်ဒီပျၢၤဒ်သိးဒီးပှၤကထံၣ်ကမၣ် KTLA တၢ်ကရၢကရိအလီၢ်တအိၣ်ဘၣ်. ခရၢၣ်ဟံၣ်ရဝါန့ၣ် အရၤကတၢၢ်လီၤလၢကျိၣ်စ့တခါန့ၣ် မၤသးဒ်သိးလၢအစ့ပာ်ဒီး ပကျိၣ်ပစ့တပာ်ဘၣ်, ပဘၣ်သးတဲလၢကမျၢၢ်အဖီခိၣ် တဲခီ, တဲနာ်က့တဘၣ်မ့ၢ်တဲကိးနံၤဒဲးဘၣ်သု. နမ့ၢ်နတဲဒၣ်ကိးနံၤဒဲးန့ၣ် အခီပညီန့ၣ်မး, အဝဲဒၣ်အဖျါဝဲဒၣ်လၢ နသးတမုာ်သရၣ်အူကွဲးဘၣ်, နကွၢ် KTLA တၢ်ကရၢကရိတမုာ်ဘၣ်, အဃိသတးန့ၣ် နဘၣ်တဲဖျါထီၣ်ဒၣ်တၢ်ဂ့ၢ်တၢ်ကျိၤဒူၣ်ဒီကိးနံၤဒဲးကိးနၤဒဲး ဒ်သိးကမျၢၢ်ထံဖိကီၢ်ဖိကထံၣ်ကမၣ်ဝဲဒၣ်သရၣ်အူကွဲးတဂၤန့ၣ် နက့ၤဆိကမိၣ်ကဒါနတၢ်အိၣ်မူန့ၣ်, စ့တခါနစ့ပာ်, ဝံၤန့ၣ်ပှၤမၤတၢ်လၢ အဝဲဒၣ် ကီၢ်ပူၤန့ၣ် နသ့ၣ်ညါကလဲၣ်လၢယိၤကီၢ်ပူၤန့ၣ် နလဲၤသ့ၣ်ညါဖဲလဲၣ်, အအံၤပှၤလဲၤထီၣ်တရားရုံးဖဲလၢအဝဲဒၣ်န့ၣ်လီၤ, မုၢ်ပှဲၤနံၤလဲၣ်နသ့ၣ်ညါ, အအံၤပှၤကရဲၣ်ကျဲၤလၢတၢ်ဂ့ၢ်မနုၤလဲၣ်နသ့ၣ်ညါ, ဝဲဒၣ်ပသ့ၣ်ညါ, ပတတဲဘၣ်. ယိၤကီၢ်တရားရုံးတဲလီၤလၢဘၣ်အိၣ်ခိးတနံၣ်ဒီးအိၣ်ခိးတနံၣ်, ယိၤကီၢ်တရားရုံးတဲလၢတၢ်ဂ့ၢ်တခါအံၤ ပကရှင်းခဲကတလါဒီး အအံၤခဲကတလါပှၤကရှင်း အဃိန့ၣ် ခရၢၣ်ဟံၣ်ရိၤတဂၤန့ၣ်နာ်က့န့ၣ် KTLA န့ၣ် တၢ်လီၢ်တၢ်ကျဲတအိၣ်ဘၣ်, အကလဲၤသူၣ်ထီၣ်အတၢ်လီၢ်တၢ်ကျဲ တအိၣ်ဘၣ်ဆိ, ကိၢ်တၢ်ဂီၤတၢ်တဂ့ၤ, လၢနတၢ်ကိၢ်တၢ်ဂီၤတဒူၣ်အံၤအဖီခိၣ်န့ၣ်မး, နလီၤဘှံးလီၤတီၤလၢာ်လံ ဆိကမိၣ်လၢနဘၣ်တဲတၢ်ကစီၣ်ကိးနံၤဒဲးန့ၣ်, တနံၤနံၤဒီး KTLA န့ၣ် သုးက့နွံဘ့ၣ် သုးရ့ၣ်နွံဘ့ၣ် ဝဲဒၣ်ပ KNU အိၣ်, အဝဲဒၣ်တနံၤနံၤဒီး KTLA န့ၣ် အတၢ်လီၢ်တၢ်ကျဲတအိၣ်ဘၣ် အကလဲၤသူၣ်ထီၣ် အကီၢ်ကဲလဲၣ်, သူၣ်ထီၣ်တအိၣ်ဘၣ်ဆိ, ကိၢ်တၢ်လၢပဂီၢ်တဂ့ၤ, ပဟးအိၣ်လၢပှၤကဆိးပှၤကတ့ၤ ပဟးအိၣ်လၢလၢၢ်ကဆိးလၢၢ်ကတ့ၤနာ်က့ 2 နံၣ်လံ, ပတသံဒံးဘၣ်, ပသံလၢပယီၤသုးမီၤစိရိၤခးသံပှၤန့ၣ်လီၤ. လၢပလီၤဒိလီၤဝံၤ ပတၢ်လီၢ်တၢ်ကျဲတအိၣ်ဘၣ်, တၢ်ဟူးပသးပသံတအိၣ်ဒံးဘၣ်, ကိၢ်တၢ်လၢပဂီၢ်ဒံးတဂ့ၤ. နဝါ ပတၢ်လီၢ်တၢ်ကျဲပသုးက့တအိၣ်ဘၣ်ဆိ, ဘၣ်လီၤ, ပတၢ်လီၢ်တၢ်ကျဲသုးက့တအိၣ်ဘၣ်အဃိသတးန့ၣ် သုအဲၣ်ဒိးလၢ KNLA အဝဲဒၣ် KNDO ဟဲခးသံဝဲခဲလၢာ်, ခးသံ, အိၣ်လၢသုတၢ်လီၢ်မ့ၢ်တအဲၣ်ဘၣ်ဟီန့ၣ် ဟဲခးသံဝဲခဲလၢာ်န့ၣ်, ဘီလၢ ခရၢၣ်ဟံၣ်ရိၤတလိၣ်တဲလီၤတၢ်လၢၤဘၣ်, ဘီလၢတိတဲာ်အီၤတလိၣ်တဲလီၤတၢ်လၢၤဘၣ်, ဘီလၢပှၤကညီလၢတဲလီၤတၢ်လၢတၢ်ကစီၣ်လၢ KNU တၢ်တဲတရီတပါန့ၣ် တလိၣ်တဲလီၤတၢ်လၢၤဘၣ်အဃိန့ၣ်, မၤစၢ်လီၤက့ၤပှၤတဒူၣ်န့ၣ် အတၢ်စံးတၢ်ကတိၤတစဲးဖိ မၤဘီၣ်လီၤအဝဲသ့ၣ်တစဲးဖိ လၢအဝဲသ့ၣ်ဘၣ်ဖံးဘၣ်မၤ ဘၣ်အိၣ်လၢထံကျိကီၢ်ချၢဘၣ်ဖံးဘၣ်မၤအံၤ နီၤ. သုဒ့ယံာ်ဒ့ရၤလီၤလဲၣ်. တၢ်လီၢ်တၢ်ကျဲတအိၣ်ဘၣ်ဒီး ပတသံနီတဂၤဒံးဘၣ်. ကဲသိးဒီးနသု KNU လီၢ်ခၢၣ်သးအိၣ်ဒီး KTLA လီၢ်ခၢၣ်သးအိၣ်က့. သု KNU တၢ်ဆါဟံၣ်အိၣ်ဒီး KTLA တၢ်ဆါဟံၣ်အိၣ်ဒီးက့. သု KNU ဒီးအသုးမုၢ်သံၣ်ဘိအိၣ်ဒီး KTLA အသုးမုၢ်သံၣ်ဘိအိၣ်ဒီးက့. ကဘၣ်က့ၤအိၣ်လၢကရၢမိၢ်ပှၢ် အခါဘၣ်န့ၣ်ပှၤက့ၤလီၤ. မၤလိာ်တၢ်ဆိလၢနကရၢမိၢ်ပှၢ်အခိၣ်န့ၣ်, နကရၢမိၢ်ပှၢ်အခိၣ်န့ၣ်တလိၤဘၣ်အဃိသတးန့ၣ်, ကိးလီၤသးလၢပှၤသုးက့ယဲၢ်, ကိးလီၤသးလၢပှၤသုးက့ယဲၢ်ထံၣ် ပှၤသုးက့သၢထံၣ် ပှၤသုးက့ခံထံၣ်, သုးက့ခံမ့ၢ်ဒိးတၢ်န့ၣ် ပှၢ်ယကဲသုးက့ခံ, သုးက့သၢမ့ၢ်ထီၣ်န့ၢ်စခါတဖျၢၣ် ယကဲသုးက့သၢ, သုးက့ယဲၢ်မ့ၢ်ထီၣ်န့ၢ်စခါတဖျၢၣ် ယကဲသုးက့ယဲၢ်, တၢ်ပျုၢ် မၤအီၣ်မံၤမၤအီၣ်သၣ်, အဃိန့ၣ် မဲာ်ဘျီၣ်လၢတမ့ၢ်လၢအဝဲအဘျုးအဖှိၣ်ဘၣ်န့ၣ် တကျ့တကးလၢၤဘၣ် အဘျီၣ်ဘၣ်, ခီဖျိလၢမနုၤလဲၣ်, တၢ်ပာ်ထီၣ်ထီသးအါတလၢ ဝံၤန့ၣ်သရၣ်အူကွဲၤတဂၤန့ၣ် လဲၤကွၢ်က့ၤလီၤလၢထံလီၢ်ကီၢ်ပူၤ ပှၤသိးထီၣ်သုးဆ့ကၤမတၤဒ်သ့ၣ်က့ၤ နလီၢ်ကီၢ်ဆၣ် နမ့ၢ်လီၢ်ကီၢ်ဆၣ်န့ၣ် နက့ၤလီၤဘၣ်မး နတဲနၤကဲသုးက့ယဲၢ်မ့ၢ်ဧါ က့ၤလီၤမး, ကွၢ်စၢ်ဘၣ်ကထီန့ၣ် နဆၣ်ပှဲၤဂၤလဲၣ်, ပှၤကမၢနဟးထီဆၣ်ဧါ, မ့တမ့ၢ်ဘၣ်ခီဒ်န့ၣ် ပှၤကမၢနဟးနီချံဧါ. တနံၤနံၤဒီးသရၣ်အူကွဲၤတဂၤန့ၣ်, ခံနံၤနံၤဒီးသရၣ်အူကွဲၤတဂၤန့ၣ် နမၤစၢၤတၢ်ကဲဒီးသရၣ်အူကွဲၤကန့ၢ်ဧါ ကနၤ ဝံၤန့ၣ် အဝဲဒၣ်တဒူၣ်န့ၣ် KTLA ဝဲဒၣ် အဝဲ KNU အဒံၣ်အဖိ KNU အဒံၣ်အဖိ တဲအၢတဲသီသရၣ်အူကွဲၤ, တဲဒၣ်လီၢ်လၢဆူလၢဆၣ်, KTLA အဆၣ်အိၣ်န့ၣ်မး, နသုမ့ၢ်လီၢ်ကီၢ်န့ၣ် သုဟဲဆှၢလီၤသုမံၤ ပခ့ၣ်သုဆၣ်, လၢသုဆ့ၣ်နီၤ ပဲာ်အၢပဲာ်သီ KTLA ပှၤလၢပှၤဆူးပှၤဆၣ်လၢထံချၢကီၢ်ချၢ, ပှၤတဒူၣ်အိၣ်လၢအဆူးအဆၣ်လၢထံချၢ, သုသးကဲၤဒီး ဟဲအိၣ်ဃူပှၤသု, ပကထီန့ၢ်သု. မ့ၢ်လီၢ်ကီၢ်ခီဒ်န့ၣ် ပကထီတၢ်န့ၢ်သု. ဝဲအံၤတမ့ၢ်ဘၣ်. ဟးသးကဲၤသးကဲၤ အိၣ်ဒံး အဝဲဒၣ် ဆၢဝံၣ်သိတဂၤဒံး အကတၢၢ်တန့ၢ်ဘၣ်. အကတၢၢ်တန့ၢ်ဘၣ်. အိၣ်ခိး အိၣ်ခိးနီၤ ပှၤတဒူၣ်ပှၤကတၢၢ်တန့ၢ်ဘၣ်. ပှၤကတၢၢ်တန့ၢ်နီတစဲးဘၣ်. တကး KTLA ဘၣ်ဆိ တလိၣ်တဲအၢတဲသီဘၣ်. ဒီးတမ့ၢ်စ့ၢ်ကီးနဒုးအီၣ်သုးခိၣ်ကျၢၢ်နဒါ နကျိၣ်နစ့ နဆှၢလီၤကျိၣ်စ့နီတကၠိၢ်ဘၣ်. နဘၣ်သးပိာ်ဘၣ်သးထွံၣ် KNU သ့ၣ်တဖၣ်အခံ ပိာ် တဲအၢတဲသီပ KTLA တဂ့ၤ. ကကဒိးကနၣ်သု ဆၢဝံၣ်သိအဝဲဒၣ်အကလုၢ် ပှၤတဒူၣ်အံၤပှၤတပိာ်ကျိၤဘၣ်. မၤသးဒ်သိးဒီးလၢ ပှၤအိၣ်လၢ ပှၤအိၣ်လၢထံဒိၣ်ကီၢ်ဒိၣ် ပှၤဟဲဒိၣ်လၢကီၢ်အမဲရကၤ ပှၤတသ့ၣ်ညါအဝဲဒၣ် အဝဲအထံရူၢ်ကီၢ်သဲးဘၣ်ဒ်ဒ်န့ၣ် အကစၢ်မၤကျၢၤမနုၤလီၤ. နကစၢ်ကျၢၤမနုၤ နကစၢ်မ့ၢ်ကျၢၤန့ၣ် အံၤကနၣ် ဆၢဝံၣ်သိအတၢ်ကလုၢ်နီၤ, သူၣ်က့ၣ်သးက့ၣ် KTLA လၢ အဝဲဒၣ်တမ့ၢ်တၢ်မၤအီၤတၢ်နီတမံၤမံၤဘၣ်န့ၣ်, ဘျီတဲအၢတဲသီသုးခိၣ်ကျၢၢ်နၤ, ဖိဒံဖိသၣ်ဟဲကဲသိးဒီး အဝဲတဲဒီးဟဲဒိၣ်အီၣ်လၢထံချၢကီၢ်ချၢဘၣ်, နကစၢ်နကျၢၤမတၤဒ်လဲၣ် ဆၢဝံၣ်သိ, ဟါ, မၤသးမ့ၢ်မိၢ်နီၤ. ဒိၣ်လၢအမဲရကၤ သုတလေ့လာနိုင်ငံရေးဘၣ် သုတနၢ်ပၢၢ်ဘၣ်နီၤ, အိၣ်လီၤသုကနၣ်လၢ social media ကနဒါလံအီၤသုဒီး သုဘံၣ်လီၤမဲာ်သု လၢကၠီနဒါန့ၣ် လဲၤလံအီၤနစ့ပှဲၤဘၣ်လဲၣ်အဲၣ်ကျိၣ်, ဆၢဝံၣ်သိ, ကၠီနဒါလဲၤလံၣ်အီၣ်ဘၣ်နစ့ပှဲၤဘၣ်လဲၣ်. တၢ်လၢပကတဲပှၤကညီတဂၤလၢအလံၣ်အီၣ်ပစ့န့ၣ်မး ပသုးသ့ပလၤထၣ်ပတၢ် ပဝဲဒၣ်လၢပဘၣ်ပူၤန့ၣ် ပဆၢန့ၢ်ညီစ့ထဲလဲၣ်ထဲလဲၣ်ကဘၣ်အိၣ်. နဝါ ဟိးတၢ်တဂၤဂၤန့ၣ် ကဲသိးသုးခိၣ်ကျၢၢ်နဒါတဒိးန့ၢ်ဘၣ်တၢ်မၤစၢၤလၢထံချၢကီၢ်ချၢဘၣ်. ကဲသိးသုးခိၣ်ကျၢၢ်နဒါ KTLA တၢ်ကရၢကရိကလီၤပှီၢ်န့ၣ် အပၢ် NCA သ့ၣ်တဖၣ်န့ၣ် မၢလီၤဝဲဒၣ်အဒံၣ်အဖိလၢတပိာ်ကျံၣ်တပိာ်ကျိၤဘၣ်သ့ၣ်တဖၣ်အံၤန့ၣ် မၤဟးဟးဂီၤဝဲဒၣ် သုးခိၣ်ကျၢၢ်နဒါ အဝဲတၢ်ကရၢကရိ နထံၣ်ဧါ. ပှၤတဒူၣ်အံၤတၢ်အံၤ ဝၤ face ဖဲအထွံၣ် ဝၤ face ဖဲအထွံၣ်လၢကီၢ်အမဲရကၤ ကဲကဲဝၤ face ဖဲကီၢ်အမဲရကၤ ဘူးတဘူးတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် အထွံၣ်အိၣ်ဒံး အထွံၣ်တဒူၣ်န့ၣ်ဘၣ်ရှ့ အတဲတဲလၢလဲၤခိၣ်တဂ့ၤ အိၣ်တဘျီဟဲတဲဖဲလၢဒိးလံၣ် ယ video န့ၣ် ယတဲလီၤလၢယကဒိးလံၣ်အဂီၢ်တမ့ၢ်ဘၣ်. နဝါ မ့ၢ်တဘၣ်သးပာ်သဲးသးဘၣ်သးထီၣ်လၢလဲၤခိၣ်ဘၣ်န့ၣ် တဲဝဲတဲသီ KTLA တက့ၢ်. နဝါ ဆၢဝံၣ်သိတဂၤဝဲန့ၣ်နီၤ အိၣ်လၢ Wisconsin တၢ်တပိာ်ကျံၣ်တပိာ်ကျိၤဘၣ် ကစၢ်မးတပိာ်ကျိၤဘၣ် တဲလၢပှၤတသ့ၣ်ညါ နိုင်ငံရေး မနိုင်ငံရေး ဘၣ် အကစၢ်န့ၣ် ကစၢ်န့ၣ်ကျၢၤထဲလဲၣ်ဟါ နပၢ်မးမၤတၢ်ပၢၢ်ဆၢတုၤလၢ အနံၣ်တုၤလၢခဲခဲအံၤဟ့ၣ်လီၤသးမးန့ၣ် အကျၢၤထဲလဲၣ်နပၢ်န့ၣ်ဟါ Johnny အထွံၣ်လီၤ. နဘှဲၣ်မဲာ် အဃိန့ၣ်န့ၣ် တၢ်အိၣ်သးလၢခိၣ်နၢ်မၤန့ၣ်န့ၣ် တၢ်လၢအရ့ဒိၣ်န့ၣ် ပှၤတဒုးသ့ၣ်ညါသုဘၣ်. တၢ်လၢ KNU ခိၣ်နၢ်န့ၣ် တဒုးသ့ၣ်ညါဒံၣ်အဖိအတၢ်ဖံးတၢ်မၤဘၣ် ကမျၢၢ်ထံဖိကီၢ်ဖိအတၢ်ဖံးတၢ်မၤဘၣ်န့ၣ် ဘၣ်မနုၤအဃိသတးလဲၣ် မၤဝဲပပျီရှဲရှဲတဘူၣ်ဘၣ်. မၤဝဲပပျီရှဲရှဲမ့ၢ်ဘူၣ်န့ၣ် မၤဝဲလၢအထုးလံ. နဝါ မၤဝဲပပျီရှဲရှဲတဘူၣ်ဘၣ်အဃိသတးန့ၣ် ဘၣ်မၤဘံၣ်မၤဘၢ ဘၣ်ဟးလံၣ်လါဟးလီဝဲဒၣ် ထံဖိကီၢ်ဖိကမျၢၢ် 75 နံၣ်လံၣ်အီၣ်ကမျၢၢ် နဝါ ဝဲကၠီၤနဒါမ့ၢ်လံၣ်အီၣ်တၢ်ဒီး ဝဲကၠီၤနဒါကလံၣ်အီၣ်တၢ်ခံနံၣ်ဒ်လီၤ. ဘၣ်ဆၣ်သနာ်က့ နပၢ် NCA လၢနပၢ်ကစၢ်သ့ၣ်တဒူၣ်န့ၣ်မးန့ၣ် 75 နံၣ်လံၣ်လံၣ်အီၣ်တၢ် တၢ်မၤအိၣ်သုမီၤန့ၣ်မီၤလီၤနဝါ ပဘၣ်မီၤဝဲ တၢ်ပကဲထွံၣ်ဒီးနဆိကမိၣ် လၢနဟီနဟးမီၤလီၤတၢ်လၢ ကရူၢ်ပူၤ နဟးမီၤတၢ်လၢ KT ပှၤ မတၤတဂၤဆီၣ်ထွဲ KTLA လဲၤလဲၤဆှၢန့ၢ် KTLA တၢ်ကလုၢ်, မတၤတဂၤဆီၣ်ထွဲ KTLA လဲၤလဲၤဆှၢန့ၢ် KTLA တၢ်ကလုၢ်, ဘၣ်တဲလၢ သုဟးမၤန့ၣ်တဘၣ်ဘၣ် သုဆီၣ်ထွဲန့ၣ်တဘၣ်ဘၣ် ပှၤတဒူၣ်န့ၣ် ပူထီၣ်ပူလီၤတၢ်ဒ်န့ၣ် ပှၤဟးဖျဲးဒၣ်မုၣ်ကီၤလံၢ်နီၢ်ကပီၤထူ, နီၢ်ကပီၤနၤန့ၣ် နီၢ်ကပီၤ, မုၣ်ကီၤလံၢ်န့ၣ် အမံၤလၢနီၢ်ကပီၤ လၢလံာ်စီဆှံပူၤန့ၣ် နီၢ်ကပီၤ, ဆၢဝံၣ်သိန့ၣ် ခဲကဲန့ၣ် အမံၤလၢနီၢ်ကပီၤ. Keep mum, Nawa. Keep barking. Of course, I'm gonna keep barking. ယဘၣ်လီၤ. အခိၣ်နၢ်န့ၣ် ယတတဲနၤလၢအဂ့ၤခဲလၢာ်အၢခဲလၢာ်ဘၣ်. တၢ်လၢ ပကဲခိၣ်ကဲ ခိၣ်နၢ်န့ၣ် တဂ့ၤခဲလၢာ်အၢခဲလၢာ်ဘၣ် နသ့ၣ်ညါဒီး ဘၣ်ဒီးလၢကၠီၤနဒါတဂၤ နထံၣ်လၢအၢခဲလၢာ် မၤသးဒ်သိးလၢအဲၣ်ဟၢအဲၣ်တၢ်ဃူတၢ်ဖိးလိၤလိၤ ဝဲဒၣ်လိၤလိၤ မၤသးဒ်သိးလၢကျၢၢ်လ့ၤကျၢၢ်လဲၣ်လိၤလိၤ မၤတၢ်ဘူၣ်တၢ်ဘါလိၤလိၤ မၤတၢ်ဘူၣ်တၢ်ဘါန့ၣ် မၤတၢ်ဘူၣ်တၢ်ဘါနဟါ အဲၣ်ဘၢဖိအဲၣ်ဘၢမါတဂ့ၤ, ဝံၤန့ၣ်ဟးမၤဝဲဖိဝဲမါခံတဂ့ၤ. မ့ၢ်ဂ့ၤ ပကဲသုးမုၢ်သံၣ်ဘိမ့ၢ်ဂ့ၤ, ပကဲကမျၢၢ်ဖိမ့ၢ်ဂ့ၤန့ၣ် ပအိၣ်ဒီးတၢ်သိၣ်တၢ်သီ, ပဘၣ်မူဒ်သိးတၢ်သိၣ်တၢ်သီလၢတၢ်ပာ်လီၤန့ၢ်ဝဲ, မ့မ့ၢ်တမူလူၤထွဲမၤထွဲတၢ်သိၣ်တၢ်သီဘၣ်န့ၣ် နဲနလူၤပိာ်ထွဲတပှၢ်တၢ်သိၣ်တၢ်သီန့ၣ် နလူၤပိာ်ထွဲတပှၢ်တၢ်နတၢ်ဟၢတၢ်သိၣ်တၢ်သီန့ၣ် ခဲအံၤနလူၤပိာ်ထွဲတပှၢ်တၢ်သိၣ်တၢ်သီန့ၣ် မါဒီဒူၣ်ဝါဒီဒူၣ်, မါဖိသၣ်ဖဲန့ၣ် မၤဝဲဒၣ် မါသးပှၢ်ဖဲန့ၣ် အိၣ်ယီကျဲၣ်ကျီလိာ်သးဒီဒူၣ်, မ့မ့ၢ်လၢ KTLA မ့ၢ်အိၣ်ယီကျဲၣ်ကျီန့ၣ် ပှၢ်ဖျါလံလၢ social media အပူၤ, မ့မ့ၢ်လၢ KNU တကပၤန့ၣ်အီၤဒီး ဃဲသဲအီၣ်ဘိၣ်ကလၢာ်လံမး, ပှၤမးတသ့ၣ်ညါနီတဂၤ, ပှၤမးတပှၤသ့ၣ်ညါနာ်က့ ပှၤမးတတဲနီတဂၤ နဝဲဆၢဝံသိ, နၤန့ၣ် ကယဲၢ်မ့ၢ်ပှၤဆီၣ်ထွဲ KTLA န့ၣ် ဆၢဝံသိဘၣ်ဟးခဲဝဲဒၣ်မး, နီၢ်ကပီၤမး, ယတဲနၤ မ့မ့ၢ်ကဲဘၣ်ပိာ်မုၣ်န့ၣ် နဆၢဝံသိဝဲအံၤန့ၣ် ဒၢထီၣ်တဖျၢၣ်လၢအဆံတနၤ, ပၢ်တသ့ၣ်ညါနီတဂၤဘၣ်, လဲၤစ့ DNA, you are not the father, လဲၤစ့ဒီး UN DNA တဂၤ, you are not the father, အဂၤ 10 ပှဲၤလံ, you are not the father, တုၤလၢဃုက့ၤအပၢ်တဘၣ်လၢၤဘၣ်န့ၣ် နကွၢ်ပှၤကညီတဂၤ တုၤလၢနမ့ၢ် describe အပိၢ်စၢ်ပတီၢ်တထဲန့ၣ် ပှၤတဂၤဝဲန့ၣ် နကက့ၤသူလၢထံလီၢ်ကီၢ်ပူၤကဲလဲၣ်. ကဲသးဒီးလၢဝဲပထံၣ်ဘၣ်လၢထံချၢကီၢ်ချၢအံၤ ပှၤပိာ်မုၣ်တနီၤနီၤန့ၣ် အပၢ်ဖိတဂၤလဲၤစ့ပၢ်အဂၤ 10 လံ, you are not the father ဒံး. 11 ဂၤ you are not the father ဒံး. အခီပညီန့ၣ် ပှဲၤဂၤလဲၣ်, တုၤလၢပှၤကညီတဂၤဖိမးအပၢ်န့ၣ် တသ့ၣ်ညါလၢၤဘၣ်န့ၣ်, ပိာ်မုၣ်တဂၤန့ၣ် ပိာ်မုၣ်ဖးနးညါ. ဆၢဝံသိန့ၣ် မ့ၢ်ကဲပိာ်မုၣ်န့ၣ် အပိၢ်စၢ်ကလဲၤသးယဲန့ၣ်မး. Ten men, စး DNA, you are not the father. ကဲသုးခိၣ်သုးနၢ်ဘူၣ်ဘၣ်, ပှၤပတီၢ်သံလီၤဘၣ်, ထံၣ်ဝဲဆၢဝဲ, အိၣ်ပှဲၤကဲထီၣ်သုးခိၣ် သုးက့ခိၣ်လံဝဲ. အအံၤ တၢ်တဂၤနာ်က့ သရၣ်အူကွဲးတဂၤန့ၣ်လီၤ. အူကွဲးကဲထီၣ်သုးက့ခိၣ်လံ. အူကွဲးကဲထီၣ်သုးက့ခိၣ်ဒီးသုးက့ခိၣ်ယၤ လဲၤခွဲးဘၣ်လၢနခံပူၤ, ဆိန့ၣ်အူကွဲးလဲၤမၤဘၣ်နခံပူၤန့ၣ်. ဟါ, အူကွဲး သရၣ်အူကွဲးထီတဟၢ သိးဒီး uniform ဒီး ဘၣ်တဲဝဲ. အအံၤသရၣ်အူကွဲးကဲထီၣ်သုးက့ခိၣ်နာ်က့ အဘၣ်လီၤန့ၣ် ပှၤစဲးအဝဲပာ်လီၤဒီး ကဲလၢခိၣ်ကဲလၢနၢ်ဖိခွါ တၢ်သ့ၣ်ညါတၢ်သးဆးအိၣ်ထဲထဲအံၤလီၤ. တၢ်တမ့ၢ်လၢပှၤပိာ်ကျိၤဧဲ. အဃိန့ၣ် ခဲခဲန့ၣ် အမါအိၣ်ဒံးနီၤ, ဒီပုၢ်ဝဲၢ်ကိးဂၤဒဲးလၢအိၣ်လၢထံချၢကီၢ်ချၢ အိၣ်လၢကီၢ်အမဲရကၤသ့ၣ်တဖၣ်န့ၣ် သုမ့ၢ်ထံၣ်ပှၤမံၤတဂၤလၢအဲၣ်ကျိၣ်န့ၣ်မ့ၢ်နီၤ, လၢ Facebook အပူၤမံၤလၢအဲၣ်ကျိၣ် အကစၢ်နီၢ်ကီၢ်မံၤလၢဆၢဝံၣ်သိ ဟဲလၢမဲၢ်ရၤမူတဂၤန့ၣ်မ့ၢ် ဟးစဲးအီၤမ့ၢ်ယံၤ, တမ့ၢ်ပှၤပိာ်ကျိၤဘၣ်. ခဲခဲအံၤအဖိအမါလုၢ်အီၤအသ့ၣ်ညါဘၣ်. စဲးလီၤတၢ်ကလုၢ်လၢ group တဲဒၣ်ဝဲ သုးက့ခိၣ် သုးက့ခိၣ် သုးက့ခိၣ်ဘၣ်တသ့ဘၣ် န့ၣ် ပှၤတက့ၤကဲသုးခိၣ်ဖိဘၣ်ဒီး အဝဲတဲဒၣ်အံၤလၢ သုးက့ ကဲအီၤလၢသုးက့ခိၣ်ဒီးသုးက့တအိၣ် ယနံၤဘၣ်ပျးပှၤညီ, တၢ်အံၤန့ၣ်ပာ်ဆံးပှၤညီ လၢနၤန့ၣ် နက့ၤလီၤကဲဝဲတၢ်လၢထံလီၢ်ကီၢ်ပူၤဒ်ပှၤကပာ်အီၤနၤပတီၢ်ထဲလဲၣ်ဟါ. ယမၤတၢ်ဘီ, ယမၤတၢ်ဘီ, တကျၢၤသံတကျၢၤခီဘၣ်, ဆဲးပာ်ဒိၣ်သး ဆဲးသးဒီးသ့ၣ်ညါထံရူၢ်ကီၢ်သဲး သ့ၣ်ညါမတၤဒု, ဟးမၤဒၢထီၣ်ပှၤပိာ်မုၣ်တဂၤဝံၤတဂၤ တဂၤဝံၤတဂၤ တမ့ၢ်လၢပာ်ကဲပှၤပိာ်မုၣ်နီတဂၤဂၤ, မၤအိၣ်လံတက့ၢ်အီၤဒီး အဲၣ်ဘၢဖိအဲၣ်ဘၢမါတကျီတကျါဘၣ်. အန့ၣ်န့ၣ် နကက့ၤလၢနက represent KNU မ့ၢ်န့ၣ်န KNU န့ၣ် အအိၣ်မူယဲသိးဒီးနၤလၢနီၢ်ဆဲးတိၢ်ကိးဂၤဒဲးလၢ်, န့ၣ်သု represent KNU အၢ တၢ်အဃိသးန့ၣ်ဒီး မီၤဆံၣ်သူးဘၣ်မၤထီၣ်ဃဲသဲယိာ်န့ၣ် ကဲသုးက့ခိၣ် သုးက့တအိၣ်မးလီၤ. အသုးက့တအိၣ်ဒီး မ့ၢ်က့ၤထီၣ်လၢမူခိၣ်န့ၣ်, က့ၤထီၣ်လၢ paradise ပူၤန့ၣ် က့ၤကဲထီၣ်သုးက့ခိၣ်လၢ paradise ပူၤန့ၣ်, ကီးသုးက့အိၣ်နုၢ်ဘ့ၣ်လံမးဒီး သုးက့ခိၣ်ဒီဒူၣ်ဘၣ်တီဘျိကိးဂၤဒဲး, သုးက့ခိၣ်ဒီဒူၣ်နာ်က့တဘၣ်ဆဲးသု, ပသုးက့တအိၣ်ဘၣ်နာ်က့တဘၣ်ဆဲးသု, သုတစဲးဘၣ်လၢခးဖျိးဝံၤမး, သုမ့ၢ်တခးဖျိးဘၣ်န့ၣ် ကအါထီၣ်ပၠးနီၤ, ယယံာ်သုသုးက့ကဲထီၣ်ပသုးက့, အဃိန့ၣ်ပလီၢ်သုသး, ပာ်ဒိၣ်ပာ်ထီသုသးဘၣ်ဒၣ်ဘၣ်ဒၣ်. ပမ့ၢ်တဲသံလၢလဲၣ်, တၢ်မ့ၢ်ပိာ်ကျိၤတမ့ၢ်ပှၤအိၣ်ယဲဘၣ်, ပှၤမ့ၢ်ပိာ်ကျိၤန့ၣ်မး, ပှၤမ့ၢ်ပာ်သးလၢပှၤကျၢထံရူၢ်ကီၢ်သးကျၢမတၤဒ်လဲၣ်န့ၣ် ပှၤမဲာ်သၣ်အိၣ်တမျိုးယဲ, မ့မ့ၢ် family man န့ၣ် အမဲာ်သၣ်အိၣ်တမျိုးယဲ, အမဲာ်သၣ်တကိးကျံၣ်ယဲသိးဒီးကၠီၤအဲၣ်ကျိၣ်ဘၣ်. အဃိန့ၣ် အဝဲအီၣ်နၤတအိၣ် Bridge 7 ဘၣ်, အပၢ်န့ၣ်မၤတၢ်မၤလၢ အဝဲဒၣ် Bridge 5 မး, အပၢ်န့ၣ်လၢညါခါန့ၣ် အဝဲမၤတၢ်မၤလၢ Bridge 3, ဘျီခဲခဲန့ၣ်လၢ Bridge 5, အဃိန့ၣ် ပမ့ၢ်ဘၣ်တဲန့ၣ် ခိၣ်နၢ်သ့ၣ်တဖၣ်ဒ်အဖိန့ၣ် အသးတဆးဘၣ်, အသးတဆးဘၣ်အယ့ပူၤန့ၣ် မၤလီၤပှီၢ်တၢ် မၤဟးဂီၤတၢ်, ခိၣ်နၢ်တဒူၣ်အံၤမး လီၤဂာ်လၢအတသိၣ်ဒံၣ်သိၣ်ဖိဘၣ်. ဝဲဒၣ်ပှၤအီၤဒ်န့ၣ် တမ့ၢ်ပကဲခိၣ်နၢ်ဒ်အဖိဘၣ်အဃိသတးန့ၣ် တလိၣ်အသိၣ်ဘၣ်နီတဂၤဘၣ်, ပဘၣ်ဟးသိၣ်အံၤခိၣ်နၢ်ဖိ သူၣ်က့ၣ်သးက့ၣ် KTLA, KTLA တမၤအီၤတၢ်နီတမံၤဘၣ်, ကရၢဟံၣ်ရိနာ်က့သုးခိၣ် သရၣ်အူကွဲးတမၤအီၤတၢ်နီတမံၤဘၣ်. ပှၤတမၤသုတၢ်နီတမံၤမံၤဘၣ်. လၢ KTLA တဖုန့ၣ် အဝဲဒၣ် အဘၣ်လဲၤခွဲးဘၣ်သုသးလၢသုကဘၣ်တဲအၢတဲသီ သုကဘၣ်မၤလီၤဖးအီၤ သုကဲသိးဒီးကမျၢၢ်ထံဖိကီၢ်ဖိ သုကဟးဂီၤသးကဟးဂီၤ သုဘၣ်ဟးတဲဟးဂီၤ, သုန့ၢ်အီၤလါလဲထဲလဲၣ်လၢ NCA လၢ အဝဲဖီဒိၣ်အိၣ်န့ၣ်ဟါ. ဟုတ်တယ်လေ, ဘိနဒါ ဘာပဲလုပ်လုပ် သူ့အပြစ်တွေအကုန်လုံးပဲ, ဒါပေမဲ့ ကိုယ်ကောင်းတယ်ဆိုရင် သူများအပြစ်မြင်တယ်လေ, သူတို့ဖေပေါ်မှာစိုးလို့လေ. His father name PS, PS န့ၣ်မနုၤလဲၣ်နီၤ. မ့ၢ်ဝံၤဘျီဒ်န့ၣ် ဟဲတဲဒီးယၤဒီး ဖျဲးဝဲယ video, ယမၤလီၤယ video န့ၣ် တမ့ၢ်လၢယကဖျဲးအဂီၢ်ဘၣ်. ယမၤလီၤယ video လၢ live ပူၤန့ၣ်မး ယကပာ်လီၤပၠးလၢ YouTube ပူၤဒံး. အဃိန့ၣ် ခံဂၤလံ, သၢဂၤတဂၤ တိတဲာ်, တိတဲာ်တဲဒၣ်ဖဲမုၢ်အကၢၢ်န့ၣ် သုးခိၣ်အဲၣ်ခွံန့ၣ် တခးပယီၤဘၣ်. တိတဲာ်, သုးခိၣ်အဲၣ်ခွံန့ၣ် တခးပယီၤဘၣ်, ဘၣ်ဆၣ်သနာ်က့အပျဲၢ်သံဘၣ်လီၤ. နတသ့ၣ်ညါသုးက့လွံၢ်ခးပယီၤတခးပယီၤ နတသ့ၣ်ညါဘၣ်. အဃိန့ၣ် ယခ့နၤတၢ်ကစီၣ်ခဲခဲအံၤ, သုးခိၣ်အဲၣ်ခွံခးဝဲဒၣ်ပယီၤလၢတနွံညါအံၤ, ဖဲမဟါကၢၤနာ်က့, ချုးန့ၢ်ဒၣ်ပယီၤ, ပယီၤန့ၣ်သံဝဲခံဂၤ, ယကတဲကျၢၤနၤ, တၢ်ဘၣ်ဒိဘၣ်ထံးသ့ၣ်အိၣ်ဘၣ်အိၣ်ထီၣ်, ဆၣ်ကဆီသုးကျိၤ, သုးခိၣ်အဲၣ်ခွံ, တကျၢၢ်တကျံဘၣ်တဲကြီတၢ် န့ၣ်ဟဲကွၢ်တၢ်လံ, သုးခိၣ်အဲၣ်ခွံခးပယီၤ, တနံၤညါအံၤန့ၣ် အတၢ်သံခံဂၤ, တၢ်ဘၣ်ဒိဘၣ်ထံးအိၣ်ထီၣ်က့ၤ, လၢနတဲလီၤဖဲမုၢ်အကၢၢ်လၢသုးခိၣ်အဲၣ်ခွံတခးပယီၤဘၣ်န့ၣ် တိတဲာ် တိတဲာ်, တဟးဃုသ့ၣ်ညါတၢ်ဘၣ် တဲကြီတၢ်, မ့ၢ်တဲ မ့မ့ၢ်အဲၣ်ခွံအီၤဒုးတဲဝဲဘူး, မ့မ့ၢ်လၢသုးရ့ၣ် 10 အီၤတဲဝဲတဘူၣ်ဘၣ်, တဲဒၣ်လၢလၢ ဟၢသးမ့ၢ်တဲသုးရ့ၣ် 10 န့ၣ် အမၤတဘၣ်ဘၣ်သးသ့ၣ်ညါ, ဘၣ်ဆၣ်သနာ်က့န့ၣ် သးတဲတဘူၣ်ဘၣ်, နီၢ်ဆၢၣ်တိၣ်ကဃါသး, နီၢ်ဆၢၣ်တိၣ်ကတဲသး, တၢ်န့ၣ်ပှၤတဲတၢ်ကစီၣ်ဧါ, တၢ်လၢပတဲတၢ်ကစီၣ်န့ၣ် တၢ်မ့ၢ်တၢ်တီပဘၣ်တဲလီၤ. ပှၤတမၢလၢလၢ ယပျံၤပှၤတဂၤန့ၣ်ကဃါယၤ, ယပျံၤပှၤတဂၤန့ၣ်ကဃါယၤ ဘၣ်ပတဲတဘူၣ်ဘၣ်တမ့ၢ်ဘၣ် နဝါ ဆဲးပျုၢ်သးဘၣ်ဒးဘၣ်ဒး, အံၤအိၣ်လၢ video file ခဲလၢာ်လီၤ. အဝဲဒၣ် KTLA အဝဲ ဆၣ်ကဆီသုးကျိၤနီၤ, အံၤတၢ်ခါသုဘၣ်လဲၤကွၢ်လၢကၠီကရဲစိ အဝဲဒၣ်အ video file ပူၤန့ၣ်နီၤ. အဃိန့ၣ် ဖဲန့ၣ်အိၣ်လၢ အဝဲဒၣ်သုးခိၣ်အဲၣ်ခွံ အဝဲခးပယီၤဖဲမဟါကၢၤန့ၣ် အဝဲဒၣ် ပယီၤလီၤခံဂၤ, ဒီးလၢပယီၤလီၤခံဂၤဘျီဒီး တၢ်ဘၣ်ဒိဘၣ်ထံးအိၣ်စ့ၢ်ကီးလီၤ. အဃိန့ၣ် အဝဲဒၣ် ပတဲပၠးဘၣ်ထံဖိကီၢ်ဖိကမျၢၢ်ဒီး ပတဲပၠးဘၣ်စ့ၢ်ကီး အဝဲဒၣ်တိတဲာ်လၢတဲလၢလၢသုးခိၣ်အဲၣ်ခွံန့ၣ် တခးပယီၤနီတဘျီဘျီဘၣ်. ပှၤခးပယီၤကိးနံၤဒဲးလီၤ. ခဲခဲန့ၣ် ပယီၤဟဲအါထီၣ်ဒီးယုၢ်လီၤလၢသုးက့လွံၢ်ဟီၣ်ကဝီၤအပူၤန့ၣ်, လၢသုးက့လွံၢ်ဟီၣ်ကဝီၤအပူၤန့ၣ် ပှၤခးပယီၤလဲလိာ်လီၤ. ဘၣ်ဆၣ်သနာ်က့န့ၣ် ပှၤကညီလၢအကွၢ် KTLA တမုာ်ဘၣ်အမဲာ်ဘျီၣ်သ့ၣ်တဖၣ်န့ၣ် အတထံၣ်တၢ်ဘၣ်. တၢ်ဘျီၣ်မဲာ်တဒူၣ်န့ၣ် ဟဲဒံးခဲလံ နဘၣ်သးနမဲာ်ဘျီၣ်ဒံး တဲလီၤတၢ်တနံၤနံၤဒီးတဝၢ်နၢ်ပူၤ ခံနံၤနံၤတဝၢ်နၢ်ပူၤ. ပှၤဃ့ခးသံဒံး အဝဲဒၣ်ဆၢဝံၣ်သိအိၣ်ဒံးတနီၤဒံး ဆၢဝံၣ်သိတဂၤဆၢန့ၢ်ဝဲယၤလၢထံၣ် တၢ်ခးအီၤလဲၤချံကွၢ်ထံၣ် အိၣ်ဒံးတနီၤဒံးနထံၣ်ဧါန့ၣ် တၢ်အိၣ်မူဒီးဘၣ်နးမးတုၤလၢလၢပဘၣ်ဃ့ခးနၤလဲၤချံကွၢ်န့ၣ် ပှၤတခးသံနၤလၢကျိဘၣ် ပှၤဃ့ခးနၤလၢချံကွၢ်န့ၣ် နၤန့ၣ်နလုၢ်နပှ့ၤအိၣ်ထဲလဲၣ်န့ၣ် နမ့ၢ်ကဲပိာ်မုၣ်န့ၣ်မး ကဲသးဝးကွၢ်ယနီၢ်ဟိထဲ တနၤတမၢန့ၣ် မ့ၢ်နလုၢ်နပှ့ၤတအိၣ်ဘၣ် ဆၢဝံၣ်သိ ဒီးယူၢ်ဒီပျၢၤလၢ KTLA တဒူၣ်အံၤ အံၤမ့ၢ်နီၢ်ဆဲးတိၢ်ဟးကွဲးလီၤဒၣ် စီၤအူကွဲးကိးဝဲဒၣ် Canada တဲဒၣ်အံၤ တၢ်ဟးလံၣ်အီၣ်ကျိၣ်လံၣ်အီၣ်စ့ ဟးကွဲးလီၤပှၤဂီၤ ဟးကွဲးလီၤမတၤဒုဘျီ ကစၢ်ဟးတဲလီၤဘၢက့ၤဝဲဒၣ်လၢ ပှၤဟးကွဲးလီၤပှၤမၢသးပာ်လီၤ နသးမ့ၢ်တအိၣ် နသးမ့ၢ်တအိၣ်ကဲသိးဒီးနကွဲးလီၤတၢ်ဘၣ်အံၤဘၣ် ပှၤဟဲမၢနပာ်လီၤနကဟးပာ်လီၤတၢ် တၢ် ပကစၢ်တၢ်ကမၣ်ပတဲလၢပပာ်လီၤပမၤယၤ, ပမၤဒီးတဲလၢပမၤယၤ, ကဘၣ်ဟးတဲလၢလၢပှၤဖိသၣ်မၤထီၣ်တဘျီဒုး မၢပာ်လီၤဘျီဒုး တၢ်ယကဲန့ၣ် တမ့ၢ်တၢ်တဲဘၣ်. ဝံၤန့ၣ်ယကတဲဒဲး အိၣ်ဒံး, တၢ်တဲညါန့ၣ်အိၣ်ညါတစၢ်ဘၣ်. ဝံၤလံဧါ, မုၢ်ဝါထီၣ်ဒီးထံၣ်လၢ ကရၢဟံးရိၤလဲၣ်လီၤ လၢက့ဂ့ၢ်တခါန့ၣ်, ကရၢဟံးရိၤလဲၣ်လီၤ KTLA န့ၣ် အသုးက့တအိၣ်ဘၣ်တခါန့ၣ် သုးက့တအိၣ်ဘၣ်ဆိကၠီ ကရၢဟံးရိၤနီၤ, KTLA မ့ၢ်တဘၣ်ဟးအိၣ်လၢအမူဖးဖီဒံးဘၣ် အိၣ်လၢဟီၣ်ခိၣ်ဖးလၢ်ဒံးဘၣ်န့ၣ်ဘၣ်လံ. ဒီးတဘၣ်လၢနတလိၣ်တီဃာ်အီၤလၢနခိၣ်သၣ်ဃံက့ၤဘၣ်မး, ပတမၢစ့ၢ်ကီးသုတီယံၤဘၣ်. ဘၣ်ဒ်န့ၣ် ယကလဲၤဝဲဒၣ်လၢ အဝဲ သုးက့လွံၢ်နီၤ, ကၠီၣ်ကရဲစိ တဲဘှၢဘှၢ ကၠီၣ်ကရဲစိ, ကၠီၣ်ကရဲစိ တဂၤအံၤ မၤအ့န့ၢ်ယၤတဂ့ၤ. ယသ့ၣ်ညါ, နတဲလၢ နတဟဲပဲာ်အၢပဲာ်သီယၤဘၣ်, ယတမ့ၢ်လၢယထီဒါဒ့မုၢ်စကဲဘူမး, မ့ၢ်နတထီဒါဘၣ်. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲနၤတမံၤ, တၢ်လၢပတဲတၢ်ကစီၣ်န့ၣ် ဘၣ်ပာ်သးမ့ၢ်လဲၣ်. ပှၤကညီလၢအကြၢးဒိးန့ၢ်ဘၣ် credit ပကဘၣ်ဟ့ၣ်လီၤ. ပှၤကညီလၢအတကြၢးဒိးန့ၢ်ဘၣ် credit ပတဘၣ်ဟ့ၣ်ဘၣ်လီၤ. အဃိန့ၣ် ကၠီကရဲစိ တၢ်လၢကၠါမီၤန့ၣ် ဝဲကဲဝဲပှၤသးစၢ်, တၢ်နီၣ်ဂံၢ်တၢန့ၣ် ကဘၣ်နၢ်ပၢၢ်အီၤ, အကဲဒၣ်သုးဖိတဂၤလၢအကဲပှၤသးစၢ်, ဒ်သိးဒီးခိၣ်နၢ်ဟ့ၣ်လီၤဝဲဒၣ်န့ၣ် အဝဲကမၤခံခါတခါ, အဝဲကဲပှၤသးစၢ်အဃိသတးန့ၣ် အဝဲသးကချ့ကအိၣ် အဃိသတးန့ၣ် ပှၤထီၣ်ဖိးလၢထူလၢၢ်ဖိးန့ၣ် န့ၢ်တန့ၢ်, နနာ်နတနာ်, တၢ်တခါန့ၣ်န့ၣ် နပာ်လၢနသးအိၣ်မ့ၢ်သ့နကဘၣ်ပာ်, တၢ်တဲလၢပကြၢးတဲအိၣ် တၢ်တဲလၢပတကြၢးတဲဘၣ်အိၣ်, ခီဖျိလၢယတဲမူဂ့ၤကၠါမီၤအဃိသတး နဆိကမိၣ်လၢယအိၣ်ဃူလၢမူဂ့ၤလၢကၠါမီၤ, ယတပျုၢ်ဘၣ်ယၤအံၤ, ယတပျုၢ်ဘၣ်. ပှၤကညီလၢအမၤတၢ်ဂ့ၤန့ၣ် ယကဘၣ်ထံၣ်ဂ့ၤအီၤလီၤ. ပှၤကညီလၢအမၤတၢ်တဂ့ၤဘၣ် ယကဘၣ်ထံၣ်အၢအီၤလီၤ. ကဲသးဒီးလၢကၠါမီၤအဝဲ လဲၤလွံၢ်လီၤနာ်က့န့ၣ်, စးထီၣ်လၢယတဲလီၤလၢ ကဲသုးမုၢ်သံၣ်ဘိန့ၣ် တဘၣ်လိၣ်သူဖိအါအါဘၣ်. ကဘၣ်အိၣ်လၢတၢ်ဘံၣ်တၢ်ဘၢ ခံခါတခါန့ၣ် တဘၣ်မ့ၢ်အ့ၣ်လိာ်သးလၢ social media အဖီခိၣ်ဘၣ်. နထံၣ်ကၠါမီၤထီၣ်လၢ social media အဖီခိၣ်ဒံးဧါ. တၢ်ခဲလၢာ်န့ၣ် ဟဲကဲထီၣ်သးလၢပှၤကညီလၢအတၢ်ဖီခိၣ်လီၤ. ခိၣ်နၢ်မ့ၢ်ဂ့ၤ, ခိၣ်နၢ်မ့ၢ်မၤကျဲ မ့ၢ်ဒိးနဲၣ်ကျဲလၢအဘၣ်န့ၣ် ဖိဒံဖိသၣ်န့ၣ် တပိာ်ဘၣ် တအိၣ်ဘၣ်. အဃိသတးန့ၣ် နမ့ၢ်ဘၣ်သးတဲအသးသုးခိၣ်မူဂ့ၤမနုၤလဲၣ်နာ်က့န့ၣ် သုးခိၣ်မူဂ့ၤကဲသုးရ့ၣ်ခိၣ်လံ အသးပှၢ်လၢအညါအိၣ်ထီၣ်လံ. နဘၣ်သးတဲအီၤလၢအကဲယၤန့ၣ်အပှၤ ယၤန့ၣ်အိၣ်လၢလီၢ်ခံဧါ တဲခီ. ဘၣ်ဆၣ်သနာ်က့န့ၣ် ခဲခဲန့ၣ် ကၠါမီၤန့ၣ် ကဲဝဲဒၣ်ပှၤသးစၢ်သုးဖိတဂၤ, ထီဘိန့ၣ် ဝဲခးပယီၤသုးမီၤစိရိၤလၢ တမၣ်သိးကျိၤထီဘိလီၤ. ခီဖျိလၢ အဝဲဟဲက့ၤထီၣ်က့ၤဝဲဒၣ်လၢသုးက့ဖဲလၢပှၤတဲအီၤလၢ ပှၤမၢလီၤအီၤလၢသၢသီကဘၣ်ဟးက့ၤတုၤလၢသုးက့ ဝဲဟဲက့ၤ အဟဲက့ၤဘျီဒ်န့ၣ် ပှၤမၢလဲၤထီၣ်ခးသုးကိးအဲၣ်ခွံနာ်က့ တမ့ၢ်လၢအဘၣ်သးခးအပှၤကလုာ်ဘၣ်. ယတဲနၤကၠါမီၤအဂ့ၢ်တစဲး ခီဖျိလၢခိၣ်နၢ်သ့ၣ်တဖၣ်လံၣ်န့ၢ်လီန့ၢ်အီၤအဃိသတးန့ၣ် အဘၣ်လဲၤထီၣ်ခးသုးကိးအဲၣ်ခွံ. ဝံၤန့ၣ် အဝဲခးသုးကိးအဲၣ်ခွံဝံၤန့ၣ် ကၠါမီၤန့ၣ်အလဲၤဖဲလဲၣ်, အက့ၤအိၣ်လၢထံဝၣ်ကးလီၤ. အသ့ၣ်ညါလီၤသးလၢအမၤတၢ်န့ၣ် အကမၣ်အဃိသတးန့ၣ် အဝဲက့ၤလၢထံဝၣ်ကးလီၤ. လၢခံန့ၣ်တဲလီၤဝဲအိၣ်တဘျီနထံၣ်ဧါ. သးမ့ၢ်ဘၣ်ခးကဒါသးပှၤကလုာ်န့ၣ် သးတဖီၣ်ကျိဘၣ်. သးမ့ၢ်ဘၣ်က့ၤခးဒုၣ်ဒါန့ၣ် သးကဖီၣ်ကျိ. ကစၢ်တဲလီၤဝဲ ဝံၤန့ၣ်က့ၤအိၣ်လၢအဖိအမါလီၤ. နထံၣ်ဧါ. တၢ်ခဲလၢာ်လၢကၠါမီၤမၤန့ၣ် ဟဲခီဖျိသးလၢခိၣ်နၢ်တတီတလိၤဘၣ်လီၤ. ဒ်သိးဒီးသုးခိၣ်အဲၣ်ခွံလၢညါခါဘၣ်ကဲထီၣ်တမျးလၢမနုၤလဲၣ်. ဒ်သိးဒီးသုးခိၣ်အဲၣ်ခွံလၢညါခါဘၣ်ဟးကဲထီၣ်က့ၤအဝဲဒၣ် ဘၣ်ဟးဖီၣ်ဆူၣ်အပိာ်မုၣ် ကဲသိးပှၤတဲလၢဘၣ်ကဲထီၣ်က့ၤတမျး ဘၣ်ဟးစံၣ်မှံလၢတၢ်ခဲကျါလၢမနုၤလဲၣ်. ခိၣ်နၢ်တဂ့ၤဘၣ်အဃိ ခိၣ်နၢ်တဂ့ၤဘၣ်အဃိ, တမ့ၢ်လၢ ယလီၤဘျၢလၢမူဂ့ၤတၢ်တဲဖးလၢ်, ယလီၤဘျၢလၢကၠါမီၤတၢ်တဲဖးလၢ်အဃိသတးန့ၣ်ဒီး ယတဲနၤဒ်တမ့ၢ်ဘၣ်. ဒီးကဲသိးထံဖိကီၢ်ဖိကမျၢၢ်နာ်က့န့ၣ် ယဆိကမိၣ်န့ၣ် ကိးဒံကိးဂၤဒဲးလၢထံလီၢ်ကီၢ်ပူၤလၢသုးက့လွံၢ်ဒီးထံချၢကီၢ်ချၢသ့ၣ်တဖၣ်န့ၣ် အအဲၣ်ဒိးတၢ်ဃူတၢ်ဖိးလၢသုးက့လွံၢ်ဟီၣ်ကဝီၤအပူၤလီၤ. မ့မ့ၢ်လၢနတဲသုးခိၣ်မူဂ့ၤခီဒ်န့ၣ် ယတထံၣ်နၤတၢ်နီတမံၤဘၣ်. ဘၣ်မနုၤအဃိသတးလဲၣ်. အကဲသုးရ့ၣ်ခိၣ်လံ. ဘၣ်သ့ၣ်အမၤတၢ်မ့ၢ်တၢ်မ့ၢ်တၢ်တီကသ့, တမ့ၢ်တၢ်မ့ၢ်တၢ်တီဘၣ်ကသ့. မ့မ့ၢ်လၢကၠါမီၤန့ၣ် ခဲလၢာ်န့ၣ် အဝဲမၤန့ၣ်လၢခိၣ်နၢ်တၢ်ရဲၣ်လီၤကျဲၤလီၤခဲလၢာ်လီၤ. တၢ်တခါန့ၣ်ခီဒ်န့ၣ် ပကဘၣ်ပာ်ပသးလဲၣ်လဲၣ်, ပကဘၣ်ပာ် ပကဘၣ်တဲဒၣ်အပိၢ်စၢ်ဒ်လဲၣ်န့ၣ် ပကဘၣ်သ့ၣ်ညါ တနာ်ဘၣ်ဆိ, တဘျီတခီၣ်န့ၣ် ပှၤနာ်က့ပတနာ်ဝဲညီဘၣ်. ပှၤကညီလၢဟဲမၤသကိးလၢပှၤန့ၣ် ဘၣ်ဆၣ်တဘျီတခီၣ်ပတနာ်ဘၣ်. ပတနာ်ဘၣ်နာ်က့, ပတနာ်ဘၣ်နာ်က့န့ၣ် ပကတဲပှၤညီအလီၢ်တအိၣ်ဘၣ်. ပှၤကညီနာ်က့န့ၣ် ဘၣ်ကွၢ်ခီၣ်ခါ, ပကဘၣ်တဲတမ့ၢ်ဘၣ်. အလီၢ်မ့ၢ်အိၣ်လၢဘၣ်ကွၢ်စုၣ်ဒီး ပဘၣ်ကွၢ်စုၣ်, အလီၢ်အိၣ်လၢဘၣ်တဲပဘၣ်တဲ, ဒ်န့ၣ်. တမ့ၢ်ထဲလၢယၤအံၤဆၢထၢၣ်လၢ KTLA အဝဲဒၣ် ယၤအံၤဆၢထၢၣ်လၢ KTLA အဃိန့ၣ် တနာ်လၢ KNLA လၢၤဘၣ်. ပတဘၣ်ပာ်သးဒ်န့ၣ်ဘၣ်. ပပာ်သးဒ်န့ၣ်တသ့ဘၣ်. ကဲသိးသုးခိၣ်အဲၣ်ခွံနာ်က့, ယဖီၣ်လိာ်သးစုလၢ KNLA လီၤဝဲတသ့ဘၣ်. အပာ်သးတသ့ဘၣ်. ကညီကီၢ်ဒီတဘ့ၣ်, နသု KTLA နဖုဒုးကန့ၢ်ဧါ. သုလိၣ်ဘၣ်မနုၤလီၤ. သုလိၣ်ဘၣ်တၢ်ဃူတၢ်ဖိး, သုဘၣ်တဲတၢ်ဃူတၢ်ဖိးက့ၤ. ခဲခဲသုးက့ဃုဖီၣ်သး DKBA, ဖီၣ်သးလၢ BGF, ဖီၣ်လီၤသးလၢ KNLA, ဖီၣ်လီၤသးလၢ KTLA, ခဲလၢာ်ကၠီဘျီ KNDO, ပှၤမၤသကိးတၢ်, ပှၤနာ်လီၤသး, ပှၤတနာ်ဘၣ်. ဘၣ်မနုၤအဃိသတးလဲၣ်. ပှၤဘၣ်မၤသကိးတၢ်, ပှၤကဘၣ်ဂုာ်ကျဲးစၢးမၤအါထီၣ်ပှၤတၢ်နာ်လီၤသးအဃိန့ၣ်, နမ့ၢ်ဘိးလီၤသးထီဘိမး, နမ့ၢ်တဲသကိးတၢ်မး, နနာ်လီၤသးသ့တမ့ၢ်ဧါ. ကဲသိးဒီးလၢသုးရ့ၣ် 10, သုးရ့ၣ် 10 န့ၣ် မၤန့ၢ်ပယီၤသုးပီၤစိရိၤတၢ်တဲာ်တဲာ်ဖျုဖျု. ခဲခဲအံၤဘၣ်မနုၤအဃိသတးလၢသုးက့လွံၢ်အပူၤ ပယီၤဟဲထီၣ်အါအါလဲၣ်. ခီဖျိလၢထူလၢဖိးလီၤအဃိ, မ့တမ့ၢ်လၢအလီၤဘၣ်သၢပျၢၤန့ၣ် ပယီၤတဟဲတဃိထီၣ်တၢ်တဘၢဘၢအံၤဘၣ်. တၢ်တခါန့ၣ် ပဘၣ်သ့ၣ်ညါ, ဘၣ်မနုၤအဃိသတး သုးက့လွံၢ်ဟီၣ်ကဝီၤအပူၤန့ၣ် 26 နံၣ်တခးပယီၤဘၣ်. ပယီၤဖိးတဖျၢၣ် ပယီၤအိၣ်သၢဂၤလွံၢ်ဂၤသ့ၣ်အိၣ်ဘူး, တၢ်ဝဲတလဲၤခးနီတဂၤ. ယအိၣ်ဃူကၠါမီၤအဃိယတဲနၤတမ့ၢ်ဘၣ်. ယအဲၣ်ဒိးလၢ ပကဲ KTLA န့ၣ် တဘၣ်မ့ၢ်ပကဲပှၤကညီလၢဟံးအနၢ်, ဒီးပထံၣ်ပှၤကညီတဂၤတဂ့ၤဘၣ်, ဝဲတဂၤတဂ့ၤဘၣ်, တၢ်တဂၤန့ၣ်တဂ့ၤဘၣ်, ယပၢနုာ်လၢယကျါတသ့ဘၣ်. ပမ့ၢ်ပာ်ပသးယကဲန့ၣ်န့ၣ် သုန့ၣ်တထူဆါလၢသုအိၣ်မူယဲသိး KNU ခိၣ်နၢ်ဘၣ်. တထူဆါလၢသုအိၣ်မူယဲသိး KNU ခိၣ်နၢ်ဘၣ်. KNU ခိၣ်နၢ်ဟီဒ်န့ၣ် မၤအၢမၤသီထံဖိကီၢ်ဖိ မၤအၢမၤသီသုးမုၢ်သံၣ်ဘိ. နသုနာ်က့သုမ့ၢ်ပာ်သးလၢသုကအိၣ်တဒူၣ်တထၢ ကဲသိးပဒဲတဒုန့ၣ် သုတဒ်သိးလီၤမ့ၢ်ကါ. အဃိန့ၣ် မၤလၢတၢ် မၤလၢတၢ်နီတမံၤလၢၤတဂ့ၤ. ယတဲဒၣ်န့ၣ်တဘၣ်ယၤ, ပဘၣ်သူၣ်ထီၣ်ဝဲဒၣ်တၢ်ဃူတၢ်ဖိး. တၢ် KNU နာ်က့န့ၣ် လၢတဂ့ၤဘၣ်တဂ့ၤဘၣ်လီၤ, လၢအဂ့ၤအိၣ်လီၤ. ဘၣ်ဆၣ်သနာ်က့လၢကၠါမီၤတဂၤန့ၣ် ယတဲဒီးလၢ နတဲလၢ နတနာ် နတနာ်ဘၣ်နာ်က့န့ၣ် နကဲဝဲဒၣ်ပှၤကညီတဂၤလၢ အဝဲညါကပှၢ်န့ၢ်ကၠါမီၤ ယဆိကမိၣ်, နညါကပှၢ်န့ၢ်မးယၤဒံးဘၣ်သ့ၣ်သ့ၣ်, ဒီးနမၤတၢ်ကစီၣ်နာ်က့ယံာ်လံ. တၢ်ပဲာ်ထံနီၤဖးလၢပကြၢးတဲအိၣ် ပတကြၢးတဲဘၣ်အိၣ်, တၢ်ပဲာ်ထံနီၤဖးလၢပကြၢးပာ်ဖျါအိၣ် ပပာ်ဖျါထီၣ်ဘၣ်အိၣ်. နမ့ၢ်မၤလၢလၢအိၣ်ယၤအံၤ KTLA KTLA လီၤ. ခဲခဲအံၤနာ်က့န့ၣ် သုးခိၣ်မူဂ့ၤဂ့ၤ ကၠါမီၤမ့ၢ်ဂ့ၤ ဖီၣ်လိာ်သးလၢ KTLA အစု န့ၣ်တနီၤ န့ၢ်လံ ဘၣ်မနုၤအဃိသတးလဲၣ်. ပှၤကညီကဒဲကဒဲလီၤတဲလီၤသးတၢ်တသ့ဘၣ်လဲၣ်. တဲသ့, မူဂ့ၤန့ၣ် အဂ့ၢ်အကျိၤတဂ့ၤဘၣ်လၢသုးက့ဃုတကပၤ, ယၤန့ၣ်ကအိၣ်အလီၢ်ခံ ကအိၣ်ဘၣ်သ့ၣ်သ့ၣ်, ဖုဘီကအိၣ်အလီၢ်ခံ ကအိၣ်ဘၣ်သ့ၣ်သ့ၣ်, တၢ်ဝဲကဲသုးရ့ၣ်ခိၣ်ဒီတဂၤလၢ KNU ခဲခဲအံၤန့ၣ် တၢ်ဆၢကတီၢ်တအိၣ်လၢပကဘၣ်ပဲာ်အၢပဲာ်သီလိာ်သးလၢၤဘၣ်. လၢတဘၣ်ဘၣ်တဒူၣ်န့ၣ် ပဘၣ်တဲပဘၣ်တဲလီၤ. လၢအဘၣ်တဒူၣ်န့ၣ် ပဘၣ်ဟ့ၣ်အီၤ credit ပဘၣ်ဟ့ၣ်အီၤ credit လီၤ. အဃိန့ၣ် တၢ်လၢပဘၣ်ဟ့ၣ်အီၤ credit န့ၣ် ပတဟ့ၣ်ဘၣ် ပမ့ၢ်တဲအၢတဲသီန့ၣ် ပှၤတဂၤဝဲန့ၣ် အသးတဟီၣ်ကလီၤကၢ်ထဲလဲၣ်, ဒီးအသးန့ၣ်ကမၤအသးဒ်လဲၣ်. ကၠါမီၤန့ၣ် အညါဘီအသးချ့ အအံၤထံၣ်လၢန video file တခါနပာ်လီၤဝဲဒၣ် သုးခိၣ်ဒးဘီဖိ, အအံၤကၠါမီၤအဘီမတၤဒု, ယကတဲသု, ကၠါမီၤန့ၣ် တလဲၤဃုတၢ်အ့ၣ်လိာ်လၢနသုဘၣ်. ယအိၣ်ဃူကၠါမီၤ ယယီၤကဒါဘီမနုၤလဲၣ် သုဟဲတဲယၤနီတဂၤတဂ့ၤ. ယတူၢ်လိာ်တသ့ဘၣ်. သုလီၢ်ကီၢ်နီၣ်ဂံၢ် 1 သုတဲလၢလၢသုးက့လွံၢ်ခိၣ်နၢ်အံၤဒ်အံၤဒ်နုၤ, သုးရ့ၣ် 10 ဒုမ့ၢ်, သုးခိၣ်ကၠီပှၢ်မ့ၢ်, ပတူၢ်လိာ်သ့ ဝဲန့ၣ်ပှၤကိးဂၤဒဲးတဲ. ကၠါမီၤဝဲအံၤန့ၣ် အဝဲဆၢထၢၣ်လၢသုးက့ဃုကျါ, အကခးပယီၤ, အကခးပယီၤ, အခးတခးပအိၣ်ခိးကွၢ်, တချုးပပဲာ်အၢပဲာ်သီဘၣ်န့ၣ်, တချုးပဃ့ဘူၣ်ထီၣ်ဘၣ်န့ၣ်, KTLA ဖိတနီၤ သုးခိၣ်ဒးဘီဖိတဂၤန့ၣ်နာ်က့, အအိၣ်လၢသုးခိၣ်ပၢ်မှဲသုးရ့ၣ်ဧါ. သုတလိၣ်ဃ့ဘူၣ်ကၠါမီၤဘၣ်. သုတၢ်ဖံးတၢ်မၤအိၣ်န့ၣ်မၤ, ကၠါမီၤတၢ်မၤအိၣ်န့ၣ် ကၠါမီၤကမၤ. သုဖီၣ်ထီၣ်စုကဝဲၤလၢသုကဒုးဖျိးသုးမီၤစိရိၤနီၤ, တမ့ၢ်သုဖီၣ်ထီၣ်စုကဝဲၤလၢသုကဟဲဒုးဖျိးကၠါမီၤဘၣ်. တၢ်ကမၣ်လၢကၠါမီၤမၤပာ်လၢလၢဟဲထီၣ်ဝဲဒၣ် သုတၢ်လီၢ်တဆီတဆီန့ၣ်, အသ့ၣ်ညါလီၤအတၢ်ကမၣ်လံ, အထံၣ်က့ၤတၢ်မ့ၢ်တၢ်တီလံ. အဃိန့ၣ် သုဖီၣ်စုကဝဲၤန့ၣ် တမ့ၢ်လၢသုကအူလီၤသုကွဲးလၢသုကဃ့ဘူၣ်ကၠါမီၤကၠါမီၤတမ့ၢ်ဘၣ်. တၢ်ဆၢကတီၢ်တအိၣ်လၢၤပှၤလၢၤဘၣ်. ယတမၢလၢသုနာ်လီၤအီၣ်သးဘၣ်. ဖီၣ်လိာ်သးစုယတမၢသုဘၣ်. တဘၣ်မ့ၢ်ဖျါလၢ social media ပူၤလၢသုဃ့ဘူၣ်လိာ်သး တခီဒ့တခီတၢၤ တခီဒ့တခီတၢၤတဂ့ၤ. တၢ်န့ၣ်တမ့ၢ်တၢ်ဂ့ၤလိာ်ကွဲဘၣ်. သုးက့လွံၢ်တဘ့ၣ်န့ၣ် အဝဲစိာ်ပ့ၤပိာ်လံဒီး, နသုသုးဖိတဒူၣ်န့ၣ်ဒီးစိာ်ပ့ၤပိာ်ဒီး, ဝဲဒၣ်န့ၣ် ပဆၢထၢၣ်လၢ KTLA န့ၣ် ပသ့ၣ်ညါပထံၣ်ဘၣ်လၢ KTLA ဆၢထၢၣ်လၢတၢ်မ့ၢ်တၢ်တီ, ဘၣ်ဘျီးဘၣ်ဘျးလၢ ပယီၤသုးမီၤစိရိၤအတၢ်ဖံးတၢ်မၤတအိၣ်ဘၣ်. အဃိသတးန့ၣ် ဒ်သိးဒီးပတၢ်ကရၢကရိကဂ့ၤထီၣ်, ပတၢ်ဖံးတၢ်မၤကဂ့ၤ, ဒ်သိးဒီးပတၢ်မုၢ်လၢ်ကွၢ်စိလၢပကမၤန့ၢ်ပယီၤသုး, ပကဒုးဖျိးပယီၤသုးမီၤစိရိၤကသ့အဂီၢ်န့ၣ် ပကဘၣ်ဃူပကဘၣ်ဖိး. နသုဆိကမိၣ်န့ၣ် ခဲက စစ်ကောင်စီ ကျဆုံးသွားပြီ, နသုကအိၣ်ခံဖု, KNU အကီၢ်တက့ၢ်, ကီၢ်သူလ့ၤ army အကီၢ်တက့ၢ်, သုအိၣ်တသ့ဘၣ်. ခံဖု သၢဖု လွံၢ်ဖု ယဲၢ်ဖု, တဲလၢကမၤတၢ်လၢထံကီၢ်ဒီးပှၤကလုာ်အဂီၢ်ကိးဂၤဒဲး, ကွၢ်လီၤသးမးတမုာ်. နသုကလဲၤဒုးတၢ်ဖဲလဲၣ်ဟါ, ပာ်လီၤသုကျိန့ၣ်, လဲၤဟ့ၣ်ဝဲ PDF ဖိခဲလၢာ်, သုဖံးအီၣ်မၤအီၣ်လၢသုကစၢ်ကျိၤကျါမးသၣ်, သုမဲာ်သၣ်တဒူၣ်တမ့ၢ်လၢသုကဒုးန့ၢ်သုကစၢ်ထံကစၢ်ကီၢ်တအိၣ်နီတဂၤဘၣ်. သုကီၢ်သုဃ့ဘူၣ်လိာ်သးဖဲန့ၣ်, ဝံၤဒီးလဲၤဒုးတၢ်ဒီး လဲၤဒုးတၢ်ခံဖုသၢဖု တနာ်အီၣ်လိာ်သးဘၣ်, ဘၣ်ပျံၤတၢ်လၢ ဘၣ်ပျံၤတၢ်လၢတၢ်မဲာ်ညါပယီၤ, ဘၣ်ပျံၤတၢ်လၢတၢ်လီၢ်ခံဝဲခးဟုၣ်ပှၤ. ပမၤတၢ်ပၢၢ်ဆၢအံၤ အမ့ၢ်ဒံးဧါ. ဟါ, KTLA နာ်က့အါတလၢ, ဃ့ဘူၣ်တပှၢ်လၢကၠါမီၤတဂၤန့ၣ်, ကၠါမီၤတမၤသုဘၣ်. အတလဲၤမၤလၢသုတီၤဘၣ်. အကခးပယီၤလီၤ. သုမ့ၢ်တဲလၢသုတနာ်အီၤဘၣ်, သုတနာ်အီၤဘၣ်ဆိ, ယဲယနာ်အီၤ. တၢ်လၢပှၤသးစၢ်တဂၤန့ၣ် တၢ်ခဲလၢာ်န့ၣ် အမူၤတံၤထီၣ်သးလၢခိၣ်နၢ်လီၤ. သုးခိၣ်အဲၣ်ခွံနာ်က့, အတၢ်လဲၤခီဖျိအိၣ်လီၤ. အကဲဘၣ်သုးဖိတဂၤ, ခီဖျိလၢခိၣ်နၢ်အဃိန့ၣ်, အကဲထီၣ်က့ၤဝဲဒၣ်တမျၢ်, ခီဖျိလၢခိၣ်နၢ်အဃိန့ၣ် အဖျါက့ၤလၢ ပှၤတဲက့ၤလၢအီၣ်လံအီၣ်ကျိၣ်အီၣ်လံအီၣ်စ့, လၢဟးထၢတၢ်ခိတၢ်သွဲ, ထၢတၢ်ခိတၢ်သွဲန့ၣ် ဟဲက့ၤအလၢာ်လံ, လၢလီၢ်ခၢၣ်သးတတုၤလၢာ်ဘၣ်. ဝံၤန့ၣ်, ပှၤတဲက့ၤလၢ အဝဲဟးလံအီၣ်ကျိၣ်လံအီၣ်စ့, မတဂၤလဲၣ်, ဖိလ့န့ၣ်လီၤ. ဖိလ့န့ၣ်လီၤ. အဃိန့ၣ် သုးခိၣ်အဲၣ်ခွံနာ်က့လၢတၢ်ဂ့ၢ်တၢ်ကျိၤဒ်န့ၣ်တကလုာ်န့ၣ် အလဲၤခီဖျိဘၣ်ဝဲ, အဃိန့ၣ် အကြၢးနၢ်ပၢၢ်ဝဲဒၣ်ဘိးကၠါမီၤ. တၢ်လၢပကြၢးဆ့ၣ်နီၤကွၢ်ကဲဒီးအိၣ်ဒီဒူၣ်, ပတကြၢးတဲဘၣ်. ခဲခဲပယီၤဟဲထီၣ်ဒီဒူၣ်သုးက့လွံၢ်န့ၣ်, ပတၢ်စုကဝဲၤတလၢပှဲၤဘၣ်. အဃိန့ၣ် ပကဘၣ်ဖီၣ်လိာ်သးစုလၢပှၤကညီလၢအိၣ်လၢစုကဝဲၤ, ပကဘၣ်ဖီၣ်လိာ်သးစုလၢပှၤကညီလၢအိၣ်လၢအဂံၢ်အဘါ. ဝဲန့ၣ်မးပှၤတဲဒၣ်ပှၤမၤတၢ်ပၢၢ်ဆၢ, ပှၤကမၤန့ၢ်ပှၤထံကီၢ်သဘျ့. နသုမၤတၢ်အံၤတမ့ၢ်ဧါ, ကဘၣ်သးဆၢတၢ်တဒူၣ်တထၢ, သုကမၤမတၤဒ်လဲၣ်. တတုၤထီၣ်ဘၣ်နီတကၠိၢ်ဘၣ်. အဃိန့ၣ် ကၠီပှၤလၢဖးလါထီၣ်န့ၣ် သူၣ်ခုသးခုဝဲ. နသုခံဖုန့ၣ် သုမ့ၢ်အ့ၣ်လိာ်သးန့ၣ် ကၠီပှၤလၢဖးလါထီၣ်န့ၣ် အကဂ့ၤကလံၣ်လၢတၢ်လီၢ်ခံန့ၣ် သုတထံၣ်ဘၣ်. ဖးလါထီၣ်လၢကၠီပှၤန့ၣ်, ဆိကမိၣ်န့ၣ်ပှၤကညီသူၣ်အိၣ်သးအိၣ်ခးပယီၤန့ၣ်, ပှၤဒၣ်အိၣ်လၢပှၤစံးပှၤယ့ၤ အိၣ်လၢပှၤစံးပှၤယဲၢ်ကွၢ် ပှၤတဘၣ်သးခးပယီၤဘၣ်. နသုခံဖုန့ၣ် သုမ့ၢ်ဘၣ်ဂီၢ်ဘၣ်န့ၣ် ပှၤတကဲဘၣ်. အဃိန့ၣ် ဖဲအယ့ၢ်ပူၤန့ၣ် သုဟးအ့ၣ်လီၤ ဃ့ဘူၣ်လိာ်သး တကြၢးဘၣ်. ယဲယအဲၣ်ဒိးလၢသုးက့လွံၢ်ဟီၣ်ကဝီၤခိၣ်နၢ်သ့ၣ်တဖၣ်လၢ သုးက့လွံၢ်ဟီၣ်ကဝီၤအပူၤလၢ KTLA တကပၤန့ၣ် က control က့ၤဝဲဒၣ်အပှၤလၢသူဖိအါ, က control က့ၤဝဲဒၣ်အပှၤလၢအိၣ်မူလၢ အတမ့ၢ်သုးတၢ်အိၣ် သုးဖိတၢ်အိၣ်မူဘၣ်န့ၣ် ယကြၢးလၢသုက control. ယတဲဘၣ်သုးခိၣ်အဲၣ်ခွံမ့ၢ်ဂ့ၤ သုးခိၣ်ပၢ်မှံမ့ၢ်ဂ့ၤ ပမ့ၢ်မၤဒ်န့ၣ်န့ၣ် ဒ်သိးဒီးလၢပမၤဆါက့ၤပသုးခိၣ်ကျၢၢ်နဒါလီၤ. ပမ့ၢ်မၤဒ်န့ၣ်န့ၣ် ဒ်သိးဒီးလၢပသုးခိၣ်ကျၢၢ်နဒါန့ၣ် အမံၤကဟးဂီၤလီၤ. သုးခိၣ်ကျၢၢ်နဒါန့ၣ် အမံၤဟးဂီၤလၢနသုဃိဒီဒူၣ်လံ. န့ၣ်တမ့ၢ်အကစၢ်မၤဝဲနီတခါခါဘၣ်. ခီဖျိလၢအဝဲကဲဝဲဒၣ်အခိၣ်တဂၤလၢ KTLA အပူၤအဃိန့ၣ် အဃိန့ၣ် KTLA လၢ KNLA လၢဖီၣ်သးစုန့ၣ်တရၢန့ၣ်န့ၣ်လံ. အဃိန့ၣ် ထံဖိကီၢ်ဖိကမျၢၢ်နာ်က့ မုၢ်လၢ်လၢသုခံဖုန့ၣ် သုကဖီၣ်လိာ်သးစု ဒ်သိးဒီးလၢသုကမၤသကိးတၢ် ကလဲၤသကိးနာ်အီၣ်လိာ်သး တမ့ၢ်လၢပှၤတဲနာ်အီၣ်လိာ်သးဘျီဒုန့ၣ် ဆ့ဘဲတစဲး သ့ၣ်စးဖီလၢတၢ်ကရၢကရိအဖီခိၣ် ကဲကဲန့ၣ်တမ့ၢ်ဘၣ်. တဘၣ်မ့ၢ်တၢ်ထီဒုၣ်ထီဒါလိာ်သးဘၣ်. တဘၣ်မ့ၢ်တၢ်ဃ့ဘူၣ်လိာ်သးလၢ live ခိၣ်ဘၣ်. တၢ်ကဲကဲန့ၣ် ပှၤတထံၣ်ဘၣ်နီတဂၤဘၣ်. အိၣ်ဖဲပပှၤကညီသုးမုၢ်သံၣ်ဘိကျါလီၤ. အိၣ်ဖဲပပှၤကညီကျါအံၤလီၤ. တၢ်လၢပှၤတထံၣ်ဘၣ်လၢဟီၣ်ခိၣ်ဒီတဖျၢၣ်အံၤဘၣ်, ပပှၤကညီကျါအိၣ်လၢပှဲၤ အဃိန့ၣ် သုးခိၣ်အဲၣ်ခွံအတၢ်ဆၢထၢၣ်လၢသုးက့လွံၢ်ဟီၣ်ကဝီၤပူၤန့ၣ် တကမၣ်ဘၣ်. အဘၣ်, အမ့ၢ်တဆၢထၢၣ်ဘၣ်န့ၣ် ခဲခဲအံၤန့ၣ် သုးက့လွံၢ်န့ၣ် အိၣ်ဘၣ်ဝဲဒိၣ်စိဒိၣ်ကမီၤအိၣ်ကနဲလၢ ပှၤကညီလၢအီၣ်တူၢ်အီၣ်ကလီၤတၢ် ထိးကလဲာ် အီၣ်ဟီ အဃိန့ၣ် ကၠီကရဲစိနာ်က့ ယဲယတဲနၤန့ၣ် တမ့ၢ်ယထီဒါနၤဘၣ်. တၢ်လၢပတဲတၢ်ကစီၣ်န့ၣ် တဘျီတခီၣ်နာ်က့န့ၣ် ပဘၣ်ပာ်ပသးလဲၣ်လဲၣ်. မ့ၢ်တဖဲလဲၣ်တဖုလဲၣ် ပမ့ၢ်ဘၣ်ဟ့ၣ် credit န့ၣ် ပကဘၣ်ဟ့ၣ်လီၤ. ပပှၤကညီလီၤ. ပပှၤကညီလီၤ ပမ့ၢ်တဲလိာ်သးကဲန့ၣ် အဝဲကဲဝဲဒၣ် ပတအဲၣ်တၢ်ဃူတၢ်ဖိးဘၣ်. ထီဘိန့ၣ် ပတဲလၢ KTLA ပှၤမၤနၢၤအီၣ်ဃီၣ်မ့ၢ်ဧါ. လၢပှၤတမၤနၢၤအီၣ်ဃီၣ်အီၤဘၣ်လၢၤဘၣ် ပှၤကအိၣ်ဃူအိၣ်ဖိးလၢအီၤဟီဒု ပလဲၤတဲဒီးယကဲန့ၣ်ဒီး အတဘၣ်ဘၣ်မး. ယတဲဒၣ်န့ၣ် အဘၣ်ကမၣ်သုဆိကမိၣ်ဧါ. ခဲဝဲတဲ ယီၢ်ကဒါဘီ ယီၢ်ကဒါဘီဝဲလဲၣ်. တၢ်တမ့ၢ်တၢ်ယီၢ်ကဒါဘီလီၤ. တၢ်ကူၣ်တရံးပှၤ တၢ်တဒူၣ်န့ၣ် ပတလိၣ်တဲဘၣ်. တၢ်ဖံးတၢ်မၤလၢပမၤန့ၣ် ပမၤလၢတၢ်ပလီၢ်, ပမၤလၢတၢ်ပလီၢ်သ့လီၤ. ပကဘၣ်ဟ့ၣ်ကူၣ်ဟ့ၣ်ဖးလိာ်သး ပျီပျီရှဲရှဲညါတမ့ၢ်ဘၣ်မး. သုမၤတၢ်ယဲသိးထံဖိကီၢ်ဖိကမျၢၢ်ထံၣ်ကမၣ်က့ၤနသုတနီၤ. ပမ့ၢ်တဲအၢ မူဂ့ၤကကူၣ်တရံးသု, မူဂ့ၤတဲသုတၢ်န့ၣ် နာ်အီၤတဂ့ၤမတၤဒ်လဲၣ်. တလိၣ်နာ်အီၤခဲလၢာ်ဘၣ်. တဘၣ်မ့ၢ်ထီဒုၣ်ထီဒါလိာ်သးဘၣ်ဝံၤလီၤ. ဝဲပလိၣ်ဘၣ်တၢ်ဒ်န့ၣ်လီၤ. တနာ်အီၤလိာ်သးဒုးသကိးတၢ်တဂ့ၤ. တၢ်သးထီဒါလိာ်သးတဂ့ၤ. မ့ၢ်ဧါ. အဃိန့ၣ် အအံၤ တနံၤညါအံၤ ဒိးန့ၢ်ဘၣ်ကဒါတၢ်ကစီၣ်တခါ လၢသုးရ့ၣ် 10 လဲၤဖီၣ် လၢသုးရ့ၣ် 10 လဲၤဖီၣ်န့ၢ်ဝဲဒၣ် တမျၢ်လၢအမၤသကိးလၢ KTLA ဘၣ်ဆၣ်သနာ်က့ ပှၤတဖုန့ၣ် လၢနီၢ်ဆၢၣ်တိၣ်တဲလၢတမျၢ်န့ၣ် တမ့ၢ်တမျၢ်ဘၣ်နီၤ. နီၢ်ဆၢၣ်တိၣ်တဲလၢတမျၢ်န့ၣ် တမ့ၢ်တမျၢ်ဘၣ်. အဝဲကဲတလၢာ်သုး, တလၢာ်သုးလၢဝဲအိၣ်ဒၣ်လၢသုးက့လွံၢ်ဟီၣ်ကဝီၤအပူၤ, လၢညါခါနာ်က့န့ၣ် အဝဲမၤသကိးလၢၤဘၣ်သုးက့ဃု သုးရ့ၣ် 27 ယ့ၣ်, ပှၤတဒူၣ်ဝဲန့ၣ်နီၤ. အဝဲဒၣ် ပှၤတဒူၣ်ဝဲန့ၣ်န့ၣ် အတထီဒါ KNU ဘၣ်, အဝဲကဲတလၢာ်, ဘၣ်ဆၣ်သနာ်က့န့ၣ် အဝဲသ့ၣ်တထီဒါ KNU ဘၣ်, တထီဒါ KTLA ဘၣ်, အဝဲခးသကိးပယီၤလီၤမ့ၢ်နီၤ. အဃိန့ၣ် အဝဲသ့ၣ်လဲၤနုာ်လီၤခးဝဲဒၣ်တလၢာ်တဖုန့ၣ် ဘျီနီၢ်ဆၢၣ်တိၣ်အီၤဒုးတဲလီၤလၢတၢ်ကစီၣ်ပူၤအီၤဒုးန့ၣ် တဲဝဲဒၣ်လၢ အဝဲတဲဝဲဒၣ်ဒ်လဲၣ်န့ၣ် တဲဝဲဒၣ်လၢ အဝဲ KTLA လၢတမျၢ်တဖုန့ၣ် တဲဝဲဒၣ်အတၢ်လဲၤလီၤတမျၢ်လၢသဝီပူၤ အဃိန့ၣ် သုးရ့ၣ် 10 န့ၣ် လဲၤမၤစၢၤက့ၤဝဲဒၣ် လဲၤခးသံဝဲန့ၢ်ခံဂၤတမ့ၢ်ဘၣ်နီၤ. အဝဲသ့ၣ်လဲၤခးဝဲညီ, အဝဲသ့ၣ်လဲၤခးဝဲဒၣ်တလၢာ်, တလၢာ်တၢ်လီၢ်န့ၣ်နီၤ အဝဲသ့ၣ်လဲၤခးဝဲ, လဲၤခးဝဲဒၣ်ဝံၤလီၤဒုးန့ၣ် အတၢ်သံခံဂၤ ဘၣ်ဆၣ်သနာ်ဖီၣ်န့ၢ်ဝဲလၢတၢ်စုကဝဲၤ, ဖီၣ်န့ၢ်လၢတၢ်စုကဝဲၤ ဘၣ်မနုၤအဃိသးလၢတၢ်ဂီၤတဘ့ၣ်အံၤန့ၣ် အဘၣ်အိၣ်ဝဲဒၣ်ဒီး အဝဲအိၣ်တလၢာ်, အဝဲအဘဲဒံစ့လဲၣ်လဲၣ်လီၤနထံၣ်အံၤ လၢဝဲတခါန့ၣ် ဘၣ်မနုၤအဃိသးလၢဝဲဘၣ်အိၣ်ဝဲဒၣ်လၢ KNU အဘဲဒံစ့လဲၣ်နီၤ. နီၢ်ဆၢၣ်တိၣ်အီၤဒုးတဲလၢ အဝဲဒၣ် တဲတဂ့ၤကၠီ 120 ဒံးလီၤ. ဘၣ်မနုၤအဃိသးလၢဝဲအိၣ်ဒၣ်လၢ KNU ဘဲဒံစ့လဲၣ်, တဲလၢပာ်လၢ KTLA ဒီး KTLA ဘဲဒံစ့ ပာ်လၢ KNU ဘဲဒံစ့, ဘၣ်မနုၤအဃိသးလဲၣ်န့ၣ်နီၤ ယဃုသ့ၣ်ညါလၢယတၢ်ဃုဃိသ့ၣ်ညါအဖီခိၣ်န့ၣ် ဘၣ်မတၤတခါတလၢာ်ဘဲဒံစ့ တမ့ၢ်လၢတမျၢ်ဘၣ်နီၤ, တလၢာ်ဘဲဒံစ့လၢ KNU ဘဲဒံစ့, KNU ဘဲဒံစ့ခါန့ၣ် အဝဲကဲဒၣ် သုးရ့ၣ် 27 လၢသုးက့ဃုမ့ၢ်နီၤ, သုးရ့ၣ် 27 သုးက့ဃုန့ၣ် အခီပညီန့ၣ် လၢညါခါပှၤတဒူၣ်အံၤန့ၣ် အဝဲခးသကိးလၢသုးရ့ၣ် 27 အဃိသတးန့ၣ် အဝဲသ့ၣ်သူဝဲဒၣ် သုးရ့ၣ် 27 အ badge မ့ၢ် အဃိန့ၣ် အဝဲသ့ၣ်မၤန့ၢ်ဝဲ badge ခါပၣ်လၢ KNU အ badge သုးရ့ၣ် 27 လၢ သုးရ့ၣ် 27 လၢသုးက့ဃုထံၣ်ဧါ တၢ်ခံခါန့ၣ်. အဃိသတးန့ၣ် ပတဲလီၤတၢ်ကစီၣ်ဒီး ပတဲလၢပၣ်လၢ KTLA, KTLA မၤသကိးတၢ်လၢပယီၤသုးမီၤစိရိၤ ပယီၤတမျၢ် တၢ်အံၤန့ၣ် တမ့ၢ်တမျၢ် တလၢာ်လၢအဝဲဆီၣ်ထွဲအဝဲဒၣ် အခးပယီၤယလီၤ. အဃိန့ၣ် အဝဲဒၣ်အခးပယီၤယလီၤ. ပမ့ၢ်ဘၣ်တဲန့ၣ် မ့မ့ၢ်လၢပယီၤသုးမီၤစိရိၤ အဝဲသ့ၣ်လဲၤခးဝဲတဘူၣ်ဘၣ်. အဝဲသ့ၣ်လဲၤခးလၢတလၢာ်တဖုအံၤ အဝဲသ့ၣ်ဃုအါထီၣ်အဒုၣ်ဒါမ့ၢ်သုးရ့ၣ် 10 န့ၣ် အဝဲသ့ၣ်ဃုအါထီၣ်ဒုၣ်ဒါ. အဃိန့ၣ် အဝဲသ့ၣ်န့ၣ်ကဘၣ် အဝဲသ့ၣ်န့ၣ် အကဘၣ်ဟးဟံးန့ၢ်လၢ ပှၤဒၣ်ပှၤမၤဟးဃုလၢဒုၣ်ဒါကျိဒုၣ်ဒါတၢ်ဖိတၢ်လံၤနီၤ. မ့မ့ၢ်လၢကၠီၤလါထီၣ်သ့ၣ်ကၠီၤပှၤသ့ၣ်ဒုၣ်န့ၣ်ဟီဒုန့ၣ် လဲၤထၢန့ၢ်က့ၤဝဲဒၣ်လၢတလၢာ်ကျိ တလၢာ်ကျိချံ နကွၢ်စၢ်မးလၢမၤသကိးလၢ KNU လီၤနထံၣ်ဧါ. အဝဲသ့ၣ်လဲၤခးဝဲညီနကွၢ်န့ၣ် လဲၤဃုအါထီၣ်တၢ်ဂ့ၢ်တၢ်ကျိၤန့ၣ် ခးဝဲပှၤသံပၠးခံဂၤ. ဘၣ်ဒ်န့ၣ် ဖဲန့ၣ်အယ့ၢ်ပူၤန့ၣ် အဝဲသ့ၣ်တဲလၢဖီၣ်န့ၢ်ပၠးဝဲဒၣ်လၢသဝီဖိခံဂၤဟီဧါ နီၢ်ဆဲးတိၢ်တဲ လၢကအီၣ်လီၤဒၣ် အကလီၢ် 150 အမနုၤ တၢ်ခါန့ၣ်တမ့ၢ်ဘၣ် KTLA တက့ၤဖီၣ်အညီနီတဂၤဘၣ် KTLA တအိၣ်ဘူးဖဲန့ၣ်နီတဂၤဘၣ်. ယဃုသ့ၣ်ညါလၢ KTLA လၢအိၣ်တၢ်လီၢ်ဖဲန့ၣ်မ့ၢ်ဂ့ၤ, ဒီးလၢ KNLA အကျါမ့ၢ်ဂ့ၤ, ယတဲလၢ အဝဲဒၣ် KTLA က့ၤဖီၣ်အညီလၢဘၣ်က့ၤယွ့ထီၣ်ကဒါမတၤဒ်လဲၣ်ခံဂၤအိၣ်ယၤ တအိၣ်ဘၣ် ပတနၢ်ဟူဘၣ်ဖဲအံၤ. အဃိသတးန့ၣ် အဝဲဒၣ် တၢ်ဂ့ၢ်တၢ်ကျိၤလၢနီၢ်ဆဲးတိၢ်တဲလီၤဒၣ်လၢသုးရ့ၣ် 10 လဲၤဖီၣ်န့ၢ် လဲၤမၤစၢၤဝဲဒၣ်ပှၤတမျၢ်တဒူၣ်န့ၣ် လၢသဝီပူၤဒုတမ့ၢ်ဘၣ်မ့ၢ်နီၤ. အဝဲသ့ၣ်လဲၤခးဝဲဒၣ်တလၢာ်တဒူၣ်န့ၣ် တလၢာ်လၢလဲၤခးပယီၤလီၤ. တလၢာ်လၢလဲၤခးပယီၤ လဲၤခးသကိးတၢ်လၢ အဝဲဒၣ် KNLA လၢသုးရ့ၣ် 11 မ့ၢ်ဂ့ၤ သုးရ့ၣ်အဝဲဒၣ် 12 မ့ၢ်ဂ့ၤမ့ၢ်နီၤ. အဃိန့ၣ် နကွၢ်စၢ်မး အိၣ်လၢ KNU ဘဲဒ့စ့ဒီး တအိၣ်လၢ KTLA ဘဲဒ့စ့ဒီး နလဲၤတဲလဲၣ်ဟိဘၣ်တဒူၣ်အံၤမၤသကိးလၢ KTLA သ့ဝဲလဲၣ် မ့မ့ၢ်ကဲတမျၢ်နီၢ်ကီၢ်သ့ၣ် လၢအဖီခိၣ်န့ၣ် တမ့ၢ်စ့ၢ်ကီးတမျၢ်ဘၣ်န့ၣ်. အဃိန့ၣ် ပမ့ၢ်ဘၣ်ကွၢ်ကဒါ အဝဲဒၣ်တၢ်ကစီၣ်တခါတခါလၢ အဝဲဒၣ်သုးက့လွံၢ်ဟီၣ်ကဝီၤအပူၤ နီၢ်ဆဲးတိၢ်တဲလီၤယၤ တမ့ၢ်တတီနီတခါခါဘၣ်. ဘၣ်မနုၤဃိသးလဲၣ် ပှၤကညီလၢ KNLA အပူၤဒၣ်လဲာ် တဲဘၣ်တၢ်လၢယၤန့ၣ် တတူၢ်လိာ်ဝဲနီတဂၤဘၣ်. အတတူၢ်လိာ်ဝဲနီတဂၤဘၣ် လၢနီၢ်ဆဲးတိၢ်တၢ်စံးတၢ်ကတိၤလၢတဲလီၤတၢ်ဘၣ်ဃးဒီးကၠီၤလါထီၣ်ဟးထီၣ်တၢ် ကၠီၤလါထီၣ်ဟးခးတၢ်န့ၣ်မ့ၢ်နီၤ. အဝဲသ့ၣ်ထံၣ်လၢကၠီၤလါထီၣ်န့ၣ် ခူၣ်မါဒီး ဟးမၤစံးပှၤယဲလီၤလၢသုးခိၣ်ကၠီပှၤခံဂၤန့ၣ် ဖဲမုၢ်ကယတဲလီၤစ့ၢ်ကီးလၢသုးခိၣ်ကၠီပှၤရှဲထီၣ်ဒၣ်ပယီၤသုးမီၤစိရိၤကါသၢခိၣ် လၢကဟဲထီၣ်လၢသုးခိၣ်အဲၣ်ခိၣ်တကပၤလၢ အဝဲဒၣ်ဝ့ၢ်မတါတကပၤန့ၣ် ပတသ့ၣ်ညါဘၣ်. ဝဲန့ၣ်ဒုးပဒိးန့ၢ်ဘၣ်တၢ်ကစီၣ်လၢ အဝဲသ့ၣ်လဲၤလီၤကၠိန့ၢ်ဝဲဒၣ်ကါသၢခိၣ်မ့ၢ်နီၤ. တၢ်လၢသုးခိၣ်ကၠီပှၤန့ၣ် အပှၤအိၣ်ဝဲဒၣ်လၢ BGF တဖုလၢပငါပာ်န့ၢ်ဝဲဒၣ် အဃိန့ၣ် လၢတၢ်ကစီၣ်တခါအံၤအဖီခိၣ်ဟီဒုး ထံၣ်လၢသုးခိၣ်သၣ်မံညီၤဖိနာ်က့ပာ်လီၤဝဲဒၣ်စ့ၢ်ကီးလီၤနီၤ. အဝဲဒၣ်တမ့ၢ်လၢ KTLA မၤသကိးလၢတမျၢ်ဒီးလဲၤတမျၢ်တၢ်ဘျီဒီး သုးရ့ၣ် 10 လဲၤမၤစၢၤဘၣ်နီၤ. သုးရ့ၣ် 10 လဲၤလီၤခးဝဲညီ, လဲၤခးဝဲညီလီၤဒ်န့ၣ် ပှၤပှၤသံပၠး, ပှၤဟံးန့ၢ်ပၠးလၢပှၤတၢ်ဖိတၢ်လံၤ, ဟံးန့ၢ်ပၠးတၢ်ဖိတၢ်လံၤန့ၣ် တဲလၢ KTLA ဒီးပာ်လၢ KNU ဘဲဒ့စ့. အဃိန့ၣ် နမ့ၢ်ကဆိကမိၣ်ကဒါထံထံ တၢ်စံးတၢ်ကတိၤလၢပတဲလီၤတၢ်စံးတၢ်ကတိၤလၢပပျးလီၤတၢ်ဂီၤန့ၣ် အတဘၣ်လိာ်သးဘၣ်မး. အဃိန့ၣ် ဘၣ်ဃးဒီးပယီၤတလၢာ်တဖုန့ၣ် အဝဲခးပယီၤလီၤမးနီၤ, တမ့ၢ်လၢအဝဲခး အဝဲဒၣ်ပှၤကညီဘၣ်. အဝဲတထီဒါသုးခိၣ်အဲၣ်ခွံဘၣ်, အဝဲတထီဒါသုးခိၣ်အဲၣ်ခွံဘၣ်, အဝဲဒၣ် တထီဒါ KNU ဘၣ်, အဝဲသ့ၣ်ထီဒါဝဲဒၣ်ပယီၤစ့ၢ်ကီးစံးတဖှဲးလီၤမးနီၤ. ဘၣ်ဆၣ်သနာ်က့လၢပယီၤတဒူၣ်အံၤနာ်က့ ကဲဝဲဖီၣ်လိာ်သးလၢစုလၢ ပှၤကညီအါဒူၣ်အါဖုခးသကိးဒၣ်နီၤ. ခဲခဲအံၤန့ၣ် သုးရ့ၣ် 10 န့ၣ် လဲၤမၤအါထီၣ်ဒီးအတၢ်ဂ့ၢ်တၢ်ကျိၤတခါဒီး လၢလဲၤခးတၢထီၣ်ဝဲဒၣ် ဒီးလဲၤခးအညီန့ၣ် ဘၣ်ပၠးလၢပှၤခံဂၤမးနီၤ, ဟံးပၠးလၢပှၤတၢ်ဝဲဒၣ်န့ၣ် စကဲမူလဲၣ် ကရဲစိဒုးတၢ်ဂ့ၢ်ကီအိၣ်ဝဲလဲၣ်. ယဲကၠီကရဲစိတပာ်တနီတမံၤဘၣ်မး. ဘၣ်ဆၣ်သနာ်က့ဒီး တၢ်လၢပကြၢးဟ့ၣ် credit ပကဘၣ်ဟ့ၣ် credit တခါလီၤ. တမ့ၢ်လၢတၢ်ဃၣ်ဃၢၤနီတမံၤမံၤဘၣ်. တၢ်အဝဲဒၣ် မ့မ့ၢ်လၢခိၣ်နၢ်တနီၤနီၤလၢပကဘၣ်တဲဒုးပတဲသ့မးနီၤ, လၢအဒိၣ်အထီသ့ၣ်တဖၣ်န့ၣ်, မ့မ့ၢ်လၢဖိဒံဖိသၣ် သူၣ်ဘီၣ်သးစၢ် သူၣ်ဆူၣ်သးဆူၣ်လၢခးပယီၤသုးမီၤစိရိၤဒုး ပမ့ၢ်ဘၣ်ဟ့ၣ်ဂံၢ်ဟ့ၣ်ဘါ ပကဘၣ်ဟ့ၣ်ဂံၢ်ဟ့ၣ်ဘါမး, ယအဲၣ်ဒိးတဲန့ၣ်ဒ်န့ၣ်အီၤ. တလိၣ်လၢနာ်အီၤဘၣ်. တလိၣ်နာ်အီၤပှၤညီနီတဂၤဘၣ်. ခဲခဲနမၤ နိုင်ငံရေး နနာ်အီၤပှၤညီဘျီဒုန့ၣ် ကဲသိးဒီးလၢ ဝဲဒၣ်ဝဲပှၤကညီန့ၣ် နာ်အီၤတၢ်ညီဘျီဒု နကွၢ်ပပှၤကလုာ်ပပှၤကညီဘၣ်ကီဘၣ်ခဲလဲၣ်လၢပခိၣ်ပနၢ်ဒုန့ၣ် အတထံၣ်ဝဲဒၣ်လၢၤဘၣ်န့ၣ်. အဃိန့ၣ် ဝဲပသ့ၣ်ညါပနၢ်ပၢၢ်လီၤလၢတၢ်ဂ့ၢ်တခါန့ၣ်အဖီခိၣ်န့ၣ်နီၤ. ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲးနီၤ. လၢတဟါညါအံၤန့ၣ် စကဲမူခဲတဲသုတၢ်ပှဲၤအံၤလီၤနီၤ. ဆိကမိၣ်ဒုးသိၣ်လီၤသီလီၤတၢ်အါတလၢလံတစဲးဖိဧါသၢ. ဘၣ်ဆၣ်သနာ်က့တမံၤဂ့ၤတမံၤဂ့ၤ ဒီပုၢ်ဝဲၢ်နီၤ ပဘၣ်အိၣ်ဃူအိၣ်ဖိး ပမၤသကိးတၢ်နီၤ. အဝဲဒၣ် ခိၣ်နၢ်လၢတဂ့ၤဘၣ်ဒီး ပတဲလၢတဂ့ၤဘၣ်, ခိၣ်နၢ်လၢအဂ့ၤဒီး ဘၣ်တဲလၢအဂ့ၤလီၤ. မတၤတဂၤဒိးန့ၢ်ဘၣ် credit လဲၣ် ပဘၣ်ဟ့ၣ်လီၤ. တမ့ၢ်လၢအဝဲတဂၤန့ၢ် credit ဝဲတဂၤတန့ၢ် credit ဒုတအိၣ်ဘၣ်နီၤ. အဃိန့ၣ် ပဝဲဒၣ် ဒ်သိးဒီးပထံၣ်လၢပှၤခိၣ်ပှၤနၢ်တဂ့ၤဘၣ်အသိးန့ၣ် ပခိၣ်ပနၢ်စ့ၢ်ကီးတလၢတပှဲၤဘၣ်ကအိၣ်န့ၣ် ပကဘၣ်တဲလိာ်သးကဒဲကဒဲ ဘၣ်ဟံးန့ၢ်ဟ့ၣ်ကူၣ်လိာ်သးနီၤ. အဃိန့ၣ် ယွၤဆိၣ်ဂ့ၤသုကိးဂၤဒဲး လၢတနၤညါအံၤနီၤ, ယွၤဆိၣ်ဂ့ၤယပှၤကလုာ်ယပှၤကညီလၢထံချၢကီၢ်ချၢကိးဂၤဒဲးနီၤ. နၤလၢအဂ့ၤ.